အဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်လၢဂီၤလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးတနွံဘၣ်တနွံဒီးပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါဒ်အသိးန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ပကစးထီၣ်တၢ်ဘူၣ်တၢ်ဘါအဆိန့ၣ် ပကရူၢ်သကိး ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးသးဆူသုအိၣ်လီၤ. ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်ဒိၣ်မးလီၤ. စးထီၣ်လၢဂီၢ်ပတုၤလၢဟါဆၢကတီၢ်ခဲအံၤမ့ၢ်ဂ့ၤ, ဒီးတသီဘၣ်တသီမ့ၢ်ဂ့ၤ, ဒီးတနွံဘၣ်တနွံမ့ၢ်ဂ့ၤ, တလါဘၣ်တလါ နဆှၢခီဖျိဘၣ်ဂ့ၤဂ့ၤဘၣ်ဘၣ်အဃိဒီး တၢ်ဘျုးဒိၣ်ဒိၣ်မးလီၤ. တကးဒံးဘၣ်ဒီးပချုးန့ၢ်စ့ၢ်ကီး နွံဖးဖီတၢ်ဘူၣ်တၢ်ဘါဒ်အံၤအသိးဒီး စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ပၢ်သးဘိစီဆှံယွၤပကစၢ်ဧၢ, ဒီးပတၢ်အိၣ်မူ ပဝဲသ့ၣ်တဖၣ် ပတၢ်လဲၤခီဖျိသ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပၢ်ဧၢ, နတလဲၤသဒၣ်ပှၤဘၣ်, နအဲၣ်ဘၣ်ပှၤအဃိဒီးတၢ်ဘျုးဒိၣ်မးလီၤ. ဒီးပတၢ်ဘူၣ်တၢ်ဘါတဘျီညါအံၤနာ်က့ ပအးလီၤသးလၢကစၢ်အစုပူၤန့ၣ်လီၤ. ဒီးပသရၣ်မုၣ်လၢကဟ့ၣ်ခီကဟ့ၣ်နီၤပှၤ ကစၢ်အကလုၢ်ကထါမ့ၢ်ဂ့ၤ, ဒီးပဝဲၢ်ခွါလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢသ့ၣ်တဖၣ် တၢ်ခဲလၢာ်ခဲဆ့ ပအးဆိလၢကစၢ်အစုပူၤန့ၣ်လီၤ. ဒ်န့ၣ်အသိးလီၤ, ပဒီပုၢ်ဝဲၢ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ် ဖီၣ်န့ၢ်ပှၤစဲမ့ၢ်ဂ့ၤ, ဒီးပပျံၤလၢကဆှၢပှၤလၢတၢ်ဒ့မ့ၢ်ဂ့ၤ, တၢ်ခဲလၢာ်ခဲဆ့ကလဲၤသးဂ့ၤဘၣ်ကသ့အီၤ ပၢ်ယွၤဧၢ, စံးဒီးမၤစၢၤလၢ်ဘၣ်တက့ၢ်. ဒီးမိၢ်ပၢ် ဖံဖုခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ လၢ Zoom မ့ၢ်ဂ့ၤ, လၢ live မ့ၢ်ဂ့ၤ, YouTube သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ဒီးဒိၣ်အါဒုးလၢသရိာ်စိမိၢ်ပူၤ ပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်သးဘိယွၤဧၢ, စံးဒီးမၤစၢၤလၢ်ဘၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ပအးလီၤသး တၢ်ခဲလၢာ်ခဲဆ့လၢနစုပူၤ ဒီးဟဲလီၤအိၣ်ဒီးပှၤတက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 227, ထါအသီန့ၣ် 227, စူၢ်အီၤနာ်အီၤ အိၣ်ဝဲဒၣ်ယဲၢ်ဆၢ. ဂၤပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ဒီးဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤဒီးပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤတၢ်ကစီၣ်န့ၣ်မ့ၢ်ဝဲဒၣ် ပသရၣ်မုၣ်ခရံာ်စၢ်ဖီန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤန့ၣ်လီၤ. ဂီၤဟါလၢအဂ့ၤ, တနီသရံၣ်ကမ့ၢ်ဂီၤလၢအဂ့ၤန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ် လၢပာ်မူယၤလၢပှၤမူသ့ၣ်တဖၣ်အကျါ, ဒီးသုယၤလၢတၢ်သးခုကစီၣ်တၢ်ဖံးတၢ်မၤတုၤခဲအံၤန့ၣ်န့ၣ် မ့ၢ်ဒၣ်ကစၢ်ယွၤတၢ်အဲၣ်ဒီးတၢ်သးကညီၤန့ၣ်လီၤ. လီၤလီၤဆီ သရၣ်မုၣ်တဲယၤလၢ မါခရံာ်စိ ဟ့ၣ်တၢ်ကစီၣ်လၢမုၢ်သၢနံၤ မ့ၢ်ပာ်သး, မ့ၢ်တဲလၢပယီၤကျိာ်သ့, နမ့ၢ်တဲလၢပှၤကညီကျိာ်သ့ဘၣ်နီၤ. ဖဲန့ၣ်အခါန့ၣ် ယဖးအါလၢပယီၤကျိာ်, ဒီးမဟါကထံၣ်န့ၣ် ယဘၣ်ဃုထၢယခိၣ်နူာ်ပူၤန့ၣ် တၢ်ဂ့ၢ်သ့ၣ်တဖၣ်အိၣ်တခါခံခါ, ဘၣ်ဆၣ် ဒီးမဟါကယကတဲာ်ကတီၤဒီးကစၢ်ယဘၣ်တဲ ကစၢ်ကလုၢ်ကထါန့ၣ် ကဘၣ်ဟဲဒၣ်လၢယွၤလီၤ. အဃိန့ၣ် ယကကွၢ်ဒီးဒ်မဟါကဒီးယဖးဒီး ယခံစားဘၣ်လၢယဂီၢ်န့ၣ် ကဲထီၣ်တၢ်ဂံၢ်တၢ်ဘါတခါ, ဒီးအခါန့ၣ် မ့ၢ်ဝဲဒၣ်လၢ ဖျါဖဲလၢ ခံမိၤၡ့အပူၤန့ၣ်လီၤ. အဃိန့ၣ် တဟါညါအံၤ တၢ်ကစီၣ်ဒီး ယကတဲဒၣ်လၢပယီၤကျိာ်န့ၣ်လီၤ. ရှေးဦးစွာ ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ အသက်တာမှာ ဘုရားက အရမ်းကောင်းမြတ်ပါတယ်။ ဘုရားက အရမ်းကို သားသမီး ကျွန်တော်ကျမ အယောက်စီတိုင်းအတွက် တကယ်ပဲ အားကိုးစရာ အားကိုးသလို အားကိုးထိုက်တဲ့ ဘုရားဖြစ်ခြင်းက ကျွန်တော်တို့ အယောက်စီတိုင်း ခံစားရတဲ့အရာ ဖြစ်တယ်။ ကျွန်မ သာသနာကွင်းတွေ သွားတဲ့အခါမှာ သူတို့ကို စကားပြောတယ်။ အခု ဒီမှာ လာပြောတဲ့အခါမှာ ကျွန်တော်တို့ နဂိုတည်းက သူတို့ ယုံကြည်ထားတဲ့ ဘာသာ တခြားဘာသာတွေ ရှိတာပေါ့နော်။ ဒါပေမဲ့ သူတို့ကို သခင်ယေရှုရဲ့ ချစ်ခြင်းမေတ္တာအကြောင်း ပြောတဲ့အခါမှာ ကျွန်မတို့ကို တကယ်ချစ်တဲ့အတွက် ဒီ ဟိုဥစ္စာပေါ့နော် သာသနာကွင်းတွေမှာ မိခင်တွေကို သူတို့ နှုတ်ကပတ်တော် ဝင်ငါတဲ့အခါမှာ ကျွန်မတို့ တကယ်ချစ်တဲ့အတွက် ဘာမဟုတ်တဲ့နေရာကနေ ဘုရားရဲ့သာသနာ ရောက်ရှိခြင်းက အလကားမဟုတ်ပါဘူးဆို သူတို့ကို သာသနာသွားပြုတာ ၄ နှစ်လောက် ရှိသွားပြီ။ ရပ်ကွက်နှစ်ခုပေါ့။ ဆိုတော့ ၄ နှစ်လောက် ရှိတဲ့အချိန်မှာ သူတို့က ဘယ်လိုခံစား တကယ်ခံစားရတယ်။ ဒါပေမဲ့ သူတို့မှာ လက်ရှိရှိနေတဲ့ သူတို့ရဲ့ ယုံကြည်ချက်တွေ ရှိသေးတဲ့အတွက် ဘယ်လိုလဲ ပြောင်းလဲပြီးတော့ ခရစ်ယာန်ဆိုတဲ့အရာကြီးကိုတော့ မခံယူရဲသေးဘူးပေါ့နော်။ ဒါပေမဲ့ သူတို့မှာ ဘုရားရဲ့နှုတ်ကပတ်တော်တော့ ရှိနေပြီ။ ဆိုတော့ အသက်တာမှာ ဘုရားက ဘယ်လောက်ကောင်းမြတ်လဲဆိုတဲ့အရာတွေ ဘုရားက နှုတ်ကပတ်တော်အဖြစ် ပြီးခဲ့လဆိုလဲ သမ္မာတရားလပေါ့နော် သမ္မာကျမ်းစာရဲ့နှစ် ဖြစ်သလို နှုတ်ကပတ်တော်ထားဖြင့် နေ့စဉ်နေ့စဉ် သွန်သင်ပေးတဲ့အရာတွေကလည်း တကယ်ပဲ အံ့ဩစရာကောင်းတဲ့အရာတွေ ဖြစ်ပါတယ်။ ဒီနေ့ နှုတ်ကပတ်တော် ပြင်ဆင်တဲ့အခါမှာ ဘာအကြောင်းအရာကို တွေ့ရှိရလဲဆိုရင်တဲ့နော် ထွက်မြောက်ရာကျမ်း အခန်းကြီး 32 33 34 အဲ့ဒီသုံးခုအကြောင်းထဲမှာ အကြောင်းအရာသုံးခုကို ခွန်အားယူပြီးတော့ လေ့လာမှာ ဖြစ်ပါတယ်။ ပထမဆုံး ကျမ်းပိုဒ်ကတော့ ထွက်မြောက်ရာကျမ်း အခန်းကြီး 32 အခန်းငယ် 15 ကနေ 19 ဖြစ်ပါတယ်။ ထွက်မြောက်ရာကျမ်း အခန်းကြီး 32 အခန်းငယ် 15 ကနေ 19 က မောရှေသည် သက်သေခံချက် ကျောက်ပြားနှစ်ပြားကို ကိုင်ယူလျက် လှည့်၍ တောင်ပေါ်က ဆင်းသွားလေ၏။ ထိုကျောက်ပြားနှစ်မျက်နှာ၌ အက္ခရာတင်လျက်ရှိ၏။ ထိုကျောက်ပြားတို့သည် ဘုရားသခင် ဖန်ဆင်းတော်မူသော ကျောက်ပြား၊ စာသည်လည်း ဘုရားသခင် အက္ခရာတင်တော်မူသော စာဖြစ်သတည်း။ လူများကြွေးကြော်သံကို ယောရှုသည် ကြားလျှင် တက်၍ စစ်တိုက်သံကို ကြားပါသည်ဟု မောရှေအား ဆို၏။ မောရှေကလည်း၊ ငါကြားသောအသံသည် အောင်၍ ကြွေးကြော်သံမဟုတ်၊ ရှုံး၍ ငိုကြွေးသံလည်းမဟုတ်၊ သီချင်းဆိုသံဖြစ်သတည်းဟု ပြန်ပြော၏။ တပ်အနီးသို့ ရောက်သောအခါ နွားသငယ်ကို၎င်း၊ ကခုန်ခြင်းကို၎င်း မြင်လျှင်၊ မောရှေသည် အမျက်ထွက်သဖြင့် ကျောက်ပြားတို့ကို ချ၍ တောင်ခြေရင်း၌ ချိုးဖဲ့လေ၏။ ဆိုတော့ ဒီအကြောင်းအရာကို ဘာတွေ့ရလဲဆိုရင် ဒါကတော့ ဒီမောရှေကနေပြီးတော့ ပညတ်တော် 10 ပါး သွားယူတဲ့အကြောင်းအရာ ဖြစ်တယ်။ သိနာတောင်ပေါ်မှာ ဘုရားသခင်က သူ့ရဲ့လူမျိုးစုအတွက် ပညတ်တော် 10 ပါး ပေးတဲ့အခါမှာ ဒီပထမဆုံး ပညတ်တော် 10 ပါးရဲ့ ဒီကျောက်ပြားနှစ်ပြားက ဒီအခန်းငယ် 16 မှာ ဘုရားသခင် ဖန်ဆင်းတော်မူသော ကျောက်ပြား၊ စာသည်လည်း ဘုရားသခင် အက္ခရာတင်တော်မူသော စာဖြစ်တယ်။ ဘုရားကိုယ်တိုင် လုပ်ပေးတဲ့ ပညတ်တော် 10 ပါးရဲ့ ဒီစကားလုံးမကဘူး၊ ကျောက်ပြားစာကအစ ဘုရားကိုယ်တိုင် ရေးထားတဲ့အရာ ဖြစ်တယ်။ အဲ့မှာ မောရှေကြီးက ယူလာတဲ့အခါမှာ သိနာတောင်ပေါ် ဆင်းလာတဲ့အခါမှာ သူ့တပည့်ယောရှုကလည်း သူ့ရဲ့ဒီဘေးမှာ ဒီရှိတယ်။ သူ့ကိုပြောတယ်၊ သခင် ကြားလား၊ အသံတွေ ကြားနေရတယ်။ ဆို ဘာသံလဲလို့ ပြောတဲ့အခါမှာ စစ်တိုက်သလိုလို ဘာလိုလိုလို့ ပြောတဲ့အခါမှာ မောရှေ မဟုတ်ဘူး၊ သေချာ သူတို့ဆင်းလာလေ အောက်မှာ အသံက ပိုကျယ်လေ။ မဟုတ်ဘူးနော်တဲ့၊ ကခုန်သံတွေ ဖြစ်နေတယ်။ ကခုန်။ ဆို ဘာဖြစ်လို့ ဒီအချိန် ကတာလဲပေါ့နော်။ အဲ့မှာ နောက်ဆုံးကျတော့ သူတို့က ကြည့်တဲ့အခါမှာ တောင်ပေါ်ကနေ လှမ်းမြင်လိုက်တဲ့ အကြောင်းအရာ ဘာလဲဆို နွားသငယ်။ အောက်မှာ ပါတဲ့အကြောင်းအရာ၊ သူတို့လုပ်သော နွားသငယ်ကိုလည်း ယူ၍ အရည်ကျို၏။ ညက်ညက်ချေပြီးမှ ရေပေါ်မှာ ဖြူ၍ ဣသရေလအမျိုးသားတို့ သောက်စေ။ ဆို သူတို့က ဘာလုပ်လဲ။ နွားသငယ်ကို လုပ်တယ်၊ အရည်ကျိုတယ်၊ သောက်စေ။ သဘောက ရုပ်တုကို လုပ်ပြီးတော့ သူတို့ ကိုးကွယ်တယ်ဆိုတဲ့ အကြောင်းအရာ။ ဆိုတော့ အဲ့အရာကို တွေ့ရှိရတယ်။ ဆိုတော့ သူတို့ ဒီနွားသငယ်ကိုလည်း သူတို့ ကခုန်တယ်၊ ချီးမွမ်းတယ်၊ နွားသငယ်။ ဆိုတော့ ဘုရားက သူတို့ကို ဣသရေလလူမျိုးကို နှစ် 40 တောထဲမှာ လှည့်လည် ဘုရားရဲ့ ကောင်းမြတ်ခြင်းတွေ၊ မန္နမုန့်အားဖြင့် သူတို့ကို ဂရုစိုက်ပေးတဲ့အရာတွေ၊ သူတို့ရဲ့ စီးတဲ့အဝတ်က မစုတ်မပြတ်၊ စီးတဲ့ဖိနပ်တွေ မပွန်းပဲ့တဲ့အရာတွေ အားလုံးက ဘုရား သူတို့ကို ဘယ်လောက် ဂရုစိုက်ထားလဲဆိုတဲ့အရာကို သူတို့က ဥပေက္ခာထားပြီးတော့ မောရှေ ဘုရားရဲ့လူ တောင်ပေါ်တက်တဲ့အချိန်မှာ သူတို့အောက်မှာ ကြာလာတဲ့အခါမှာ သူတို့ ဆောက်တည်ရာမရတဲ့အခါမှာ သူတို့ တခြားတန်ခိုးကို သူတို့ တခြား ဘုရားသခင်ရဲ့အစားကို တခြားဘုရားကို အားကိုးလိုက်တဲ့အရာ ဖြစ်တယ်။ ဆိုတော့ အဲ့ဒါ မောရှေက ဘာဖြစ်သွားလဲဆို လုံးဝ စိတ်မထိန်းနိုင်တော့ဘူး။ ဒေါသထွက်မယ်။ ခေါင်းဆောင်တစ်ဦးအနေနဲ့ ဒေါသထွက်မယ်။ စိတ်မထိန်းနိုင်တဲ့အခါမှာ သူလုပ်လိုက်တဲ့အရာက ဒီ 18 မှာ ပြောတာ၊ ငါကြားသောအသံသည်နော်၊ ဒီအရာကို သူကြားရင် သူဘာလုပ်လဲဆိုရင်တဲ့နော်၊ ခုနတုန်းက ဘုရားဖန်ပေးထားတဲ့ ကျောက်ပြား၊ ဒီအက္ခရာ ဘုရားကိုယ်တိုင် ရေးထားတဲ့ ကျောက်ပြား၊ စာကလည်း ဘုရားသခင်ကိုယ်တိုင် ထွင်းထားတဲ့စာဆိုတဲ့ ဒီအရာကို သူ အရမ်းဒေါသထွက်ခြင်းအားလို့ သူဘာလုပ်ဆို သူ ပစ်ချပစ်လိုက်တယ်၊ ကွဲအောင် လုပ်လိုက်တယ်။ ဆိုတော့ အဲ့ဒီဟာကို ဖတ်တဲ့အခါမှာ ဘာသင်ခန်းစာပေးလဲဆိုရင်တဲ့ ဒေါသဆိုတဲ့အရာပေါ့နော်။ ဆိုတော့ ဘုရားပေးတဲ့အရာကို တန်ဖိုးထားရမယ်ဆိုတဲ့ ပထမဆုံးအချက်နဲ့ ဒီအကြောင်းအရာကို ပြောချင်တယ်။ ဆိုတော့ ဘုရားက ပေးတဲ့အရာမှာ ကျမတို့ကို အများကြီး ပေးထားတယ်။ ဆိုတော့ ကျမတို့ ပိုင်ဆိုင်မှုတွေ ပေးထားတယ်၊ မိသားစုဝင်တွေ ပေးထားတယ်။ တခါလေ ကျမတို့ ဒေါသကို မထိန်းနိုင်တဲ့အတွက် တစ်ခုခုကို ကျမတို့ လုပ်ဖျက်ဆီးလိုက်ခြင်းက ဘာကို ဖြစ်သွားလဲ။ ဘုရားပေးထားတဲ့၊ ဘုရားတန်ဖိုးထားပြီးတော့ တည်ဆောက်ပေးတဲ့အရာကို ဖျက်ဆီးသလို ဖြစ်သွားတတ်တယ်။ အဲ့ဒီအချက်ကို ကျမတို့ နားလည်ဖို့လိုတယ်။ ဘာဖြစ်လို့ဆိုတော့ ဘုရားက ကျမတို့ တခါလေ မိသားစုပေးတဲ့အခါမှာ ခင်ပွန်းသည်နဲ့ ဇနီးသည်၊ တခါလေ ခင်ပွန်းသည်က ဒေါသအရမ်းထွက်လာတယ်။ ခွင့်လွှတ်တယ်၊ ခွင့်လွှတ်တယ်၊ မခွင့်လွှတ်နိုင်တဲ့အခါမှာ အရမ်းဒေါသထွက်၊ ဘုရားပြင်ဆင်ပေးထားတဲ့ ဇနီးမောင်ရဲ့ ပဋိညာဉ်၊ လူရှေ့ဘုရားရှေ့မှာ ပဋိညာဉ်ပြုထားတဲ့ သေမှခွဲမယ်ဆိုတဲ့အရာကို ဖောက်ဖျက်လိုက်တယ်။ အိမ်ထောင်စုတွေ အများကြီးရှိတယ်။ ဒေါသကြောင့်။ ထို့အတူ ဇနီးသည်၊ ခင်ပွန်းသည်ရဲ့ နှိပ်စက်တာကို ကြာလာတဲ့အခါမှာ မခံနိုင်တဲ့အခါမှာ ခွဲလိုက်တယ်၊ ကွဲသွားလိုက်တယ်။ မပေါင်းနိုင်တော့ဘူး။ ဘာလို့ မပေါင်းနိုင်လဲဆို ဒေါသအရမ်းထွက်လာတယ်။ ဆိုတော့ ဒီဒေါသအမျက်က community တစ်ခုကို ဖျက်ဆီးခဲ့တယ်။ Community ဆိုတာ ကျမတို့မြင်ရတဲ့ ဒီမျက်စိထဲကအရာ မဟုတ်ဘဲနဲ့ မမြင်ရတဲ့ ဘုရားတည်ဆောက်ပေးတဲ့ တန်ခိုးကြီးတဲ့အရာ ဖြစ်တယ်။ ခုန မောရှေက ဘုရားကိုယ်တိုင် ထွင်းထားတဲ့အရာ၊ တန်ဖိုးထားတဲ့အရာကို သူ့ရဲ့ဒေါသနဲ့ သူဘာလုပ်လိုက်ဆိုတော့ သူရိုက်၊ သူချပြီးတော့ ကိုင်ပြီးတော့ သူပစ်ချလိုက်တဲ့အရာမှာ ဒီအရာမှာ ကျမတို့ ဆင်ခြင်ဖို့လိုပါတယ်။ အသက်တာမှာ ကျမတို့ မိသားစုထဲမှာ ကျမတို့ ခေါင်းဆောင်ဖြစ်တဲ့အချိန်မှာ တခါတလေ ကျမတို့ ဒီအဖွဲ့အစည်းနဲ့ အလုပ်လုပ်တဲ့ အသင်းတော်တွေမှာလည်း ခေါင်းဆောင်အနေနဲ့ နေတဲ့အရာတွေ၊ တခါလေ မိသားစု၊ တခါလေ တခြားအလုပ်အကိုင်မှာ လုပ်ကိုင်တဲ့အရာ အားလုံးကို၊ အားလုံးမှာ ကျမတို့ ဒေါသဆိုတဲ့အရာကို မထိန်းသိမ်းနိုင်ကြရင် ကျမတို့ မိသားစုတွေ၊ အိမ်ထောင်တွေ၊ အသင်းတော်တွေ၊ community တွေ ပြိုကွဲသွားနိုင်တဲ့ အကြောင်းအရာတွေကို ဒီဒေါသကြီးခြင်းအရာအဖြစ် တွေ့ရှိရတယ်။ နောက်ပိုင်းမှာတော့ ဘုရားကတော့ ဘာဆက်လုပ်လဲဆို သူဒါ ပထမဆုံး သူ ဒီပဋိညာဉ် 10 ပါးကို သူပေးခဲ့တယ်။ ဒါပေမဲ့ အခန်းကြီး 34 နဲ့ 4 ကနေ 9 အထိကျတော့ သူက ဘာပြန်လုပ်ပေးရလဲဆိုရင် သူတခါပြန်ပြီးတော့ ဒီဟာကို တခါပြန်ရိုက်ဖို့အတွက်ကျတော့ သူက ဘာကိုလုပ်လဲဆိုရင် အခန်းကြီး ထွတ်မြောက်ကျမ်း အခန်းကြီး 34 အခန်းငယ် 1 မှာတော့ တဖန်ထာဝရဘုရားက အရင်ကျောက်ပြားနှစ်ပြားနှင့်တူအောင် ကျောက်ပြားနှစ်ပြားကို ခုတ်လော့။ သင်ချိုးဖဲ့သော အရင်ကျောက်ပြား၌ စကားပါသည်အတိုင်း နောက်ကျောက်ပြားပေါ်မှာ ငါရေးမည်။ ဒီနောက်ကျောက်ပြားတစ်ခု ထပ်လုပ်ပေးသေးတယ်။ လုပ်ပေးတဲ့အခါမှာ လူလုပ်ရတယ်။ မောရှေကိုယ်တိုင် ကျောက်ပြားကို သူလုပ်ရတယ်။ ပြီးမှ ထွင်းတာကတော့ ဘုရားလုပ်တယ်လို့ နှုတ်ကပတ်တော်ထဲမှာ ဖော်ပြတဲ့အရာကို တွေ့ရှိရတယ်။ ဒါမှမဟုတ် အသက်တာမှာ ဘုရားတ တည်ဆောက်ပေးတဲ့အရာကို ကျမတို့က ဒေါသကြီးခြင်း၊ ကိုယ့်အလိုမကျခြင်းအားဖြင့် ကျမတို့ ဖျက်ဆီးလို့မရဘူးဆိုတဲ့အရာကို ကျမတို့ တစ်တစ်ချက်အနေနဲ့ ဘုရားပေးသောအရာတိုင်းကို တန်ဖိုးထားရမယ်ဆိုတဲ့ ခေါင်းစဉ်နဲ့ ခွန်အားပေးချင်ပါတယ်။ နှစ်တစ်ချက်က ကျမတို့ အယောက်စီတိုင်းက ခေါင်းဆောင် မိဘတွေက သားသမီးအတွက် အထောက်အပံ့၊ အယောက်စီတိုင်းအတွက် ကျမတို့က အထောက်အပံ့ပေးရမယ်လို့ ပြောရတဲ့အကြောင်းအရာ ဖြစ်တယ်။ ထွက်မြောက်ကျမ်း အခန်းကြီး 33 မှာကျတော့ အခန်းငယ် 11 ဆိုတဲ့ အကြောင်းအရာမှာ ဘာအကြောင်းအရာ ဖော်ပြထားလဲဆိုရင်တဲ့ ထာဝရဘုရားသည် အဆွေခင်ပွန်းချင်းကို နှုတ်ဆက်တတ်သည်နည်းတူ၊ မောရှေနှင့် မျက်နှာချင်းဆိုင်၍ နှုတ်ဆက်တော်မူ၏။ မောရှေသည် တပ်ထဲသို့ ပြန်ဝင်သောအခါ၊ သူ၏လက်ထောက် နုန်၏သား ယောရှုမည်သော လုလင်သည် တဲတော်မှ မထွက်ဘဲနေ၏။ ဆိုတော့ ထွက်မြောက်ကျမ်း အခန်းကြီး 33 11 ဒီအကြောင်းအရာက ဘာလဲဆိုရင်တဲ့ ဒီအကြောင်းအရာကို ဖတ်ခြင်းအားဖြင့် ဘာကို တွေ့ရှိရလဲဆို မောရှေက ဘုရားနဲ့သူက သူတို့အဲ့တုန်းက ခေါင်းဆောင်တွေက တဲတော်မှာ ဘုရားကို နှုတ်ဆက်ရတယ်။ ပြီးလို့ရှိရင် သူတို့ ဘုရားစကားပြောတယ်ပေါ့။ ဆိုတော့ တဲတော်တွေရှိတယ်။ သူတို့လုပ်ထားတဲ့ ဒီဥစ္စာပေါ့၊ ဆောက်လုပ် တဲတော်တွေမှာ သူ့ရဲ့အကန့်နဲ့သူ ဝတ်ပြုကိုးကွယ်ရမယ့် နေရာတွေမှာ ရှိတယ်။ မောရှေ တခါတည်း ခေါင်းဆောင်ဖြစ်တဲ့အတွက် သူက အစ္စရေး ဣသရေလလူမျိုးကိုလည်း သူက စကားပြောရတဲ့အခါမှာ သူ့မှာ အလုပ်က ဘုရားနဲ့ စကားပြောရတယ်။ ပြီးရင် သူက ဘုရားပြောစေချင်လိုတဲ့အရာကို လူမျိုးစုကို သူက ပြောရတယ်။ ပြောရတဲ့အချိန်မှာ ဒီမှာ သူနဲ့ အမြဲတမ်းကပ်နေတဲ့ လူငယ်တစ်ဦးဖြစ်တဲ့ ယောရှုက သူ့ဘေးနား အမြဲရှိတယ်။ ခုနတုန်းကလည်း တောင်ပေါ်က ဆင်းလာတဲ့အခါမှာ ယောရှု သူ့ဘေးနားမှာ ရှိသလို၊ ယခု သူ ဘုရားနဲ့သူ အမြဲတမ်း မိဿဟာယဖွဲ့တဲ့အချိန်မှာလည်း ယောရှုက သူ့ဘေးနားမှာ ရှိတယ်။ အဲ့အချိန်မှာ တွေ့ရှိရတဲ့ အကြောင်းအရာက မောရှေက မျက်နှာချင်း နှုတ်ဆက်တော်မူတယ်။ ဆိုတော့ ဘုရားနဲ့သူ နှုတ်ဆက်၊ မောရှေသည် တပ်အပြင်သို့ ထွက်ခါမှာ သူအပြင်က သူ့ရဲ့ လက်အောက်ငယ်သား၊ သူ့ရဲ့ လူမျိုးစုနဲ့ သူ နှုတ်ဆက်တဲ့အခါမှာ တဲတော်မှာ ဘယ်သူကျန်ခဲ့လဲဆို နုန်ရဲ့သား ယောရှု၊ သူသည် တဲတော်မှ မထွက်ဘဲနေတယ်။ ဆိုတော့ သူ့ရဲ့ခေါင်းဆောင် ထွက်သွားတဲ့အခါမှာ သူက တဲပေါ်မှာ နေပေးရတယ်လို့ ပြောတာ။ သူနေပေးပြီးတော့ သူဘာလုပ်မလဲ။ သူ့ရဲ့သခင်၊ သူ့ရဲ့ခေါင်းဆောင်၊ ပြောမယ်ဆို သူ့ရဲ့ခေါင်းဆောင်၊ သူ့ကို ဦးဆောင်ပေးခဲ့တဲ့ မောရှေအတွက် သူ ဆုတောင်းပေးတယ်။ တဲတော်မှာ၊ တဲတော်မှာ သူလုပ်ရမယ့်ဝတ်တွေ လုပ်ပြီးတော့ သူ worship သူလုပ်ပေးတယ်။ ဆိုတော့ ကျမတို့ အသက်တာတိုင်းမှာလည်း အဲ့ဒါကို စဉ်းစားဆင်ခြင်တဲ့အခါမှာ ကျမတို့ အယောက်စီတိုင်းက ယောရှုကဲ့သို့ တယောက်ယောက်သောသူတို့ရဲ့ အထောက်အပံ့၊ တခါတလေ ကျမတို့က သူတစ်ပါးအတွက် အထောက်အပံ့ဖြစ်တဲ့အခါမှာ အထောက်အပံ့အကောင်း အကောင်းဖြစ်ရမယ်။ သူတစ်ပါးက ကျမတို့ကို အားကိုးလာတဲ့အခါမှာလည်း အားကိုးတဲ့အရာကို ကျမတို့က အကောင်းဆုံး အထောက်အပံ့၊ အထောက်အပံ့လူတစ်ဦးအနေနဲ့ ကျမတို့ နေပေးရ။ ဆိုတော့ ယောရှုကကျတော့ ဒီမှာ သူက ဘာလုပ်လဲဆိုတော့ သူက အထောက်အပံ့ပေးတယ်၊ သူ့ရဲ့ခေါင်းဆောင်အတွက်။ အပြင်မှာသွားမယ်၊ သူအထဲမှာ နေပေးတယ်။ သူရပ်တည်ရမယ့်အရာတွေ၊ သူပြင်ဆင်ပေးရမယ့်အရာတွေ၊ ပြီးလို့ရှိရင် သူ့ရဲ့ခေါင်းဆောင်အတွက် သူဆုတောင်းပေးရမယ့်အရာတွေ၊ ဘုရားနဲ့သူ ပိုပြီးတော့ စကားပြောရမယ့်အရာတွေ သူအနောက်မှာ လုပ်ပေးတယ်။ ကျမတို့မိသားစုတွေ၊ ကျမတို့အသင်းတော်တွေမှာ ဒီအရာကို ကျမတို့ စဉ်းစားဖို့လိုတယ်။ ကျမတို့အသင်းတော်မှာဆို ကျမတို့ခေါင်းဆောင်တွေရှိတယ်။ အထူးသဖြင့် ကျမတို့ဒီမှာ pastor ရှိတယ်။ ဆရာတခါက ဆရာတော်အဲလောလ သူတရားဟောတဲ့ထဲမှာ ကြားဖူးတယ်။ တခါတော့ သူဒီမှာ အသင်းတော်မှာ စလာခဲ့တာ လူငယ်ဖြစ်တယ်။ အဲ့တော့ အဖူးစင်းနေတို့ အဖူးတို့နော် ရှိသေးတယ်။ သူတို့တွေက ဆရာတော်ကအပြင်သွားမယ်၊ ဥပမာ တခြားနိုင်ငံသွား၊ မင်းတို့သွားပါ၊ ငါတို့အနောက်တန်းမှာ ခံပေးမယ်။ ဆိုတော့ အနောက်တန်းမှာ ဟို ကြီးမားသောခေါင်းဆောင်တွေရှိတဲ့အခါမှာ သူလွတ်လွတ်လပ်လပ်သွားတယ်။ လူများနိုင်ငံကို ဘယ်လိုမလဲ၊ ဘုရားကပြင်ဆင်ပေးလဲ၊ သူတို့သွားပြီးတော့ လွတ်လပ်သွားလာတယ်။ ထိုနည်းတူစွာ အခုချိန်သူပဲ၊ အခုချိန်မှာ သူကခေါင်းဆောင်ဖြစ်သွားပြီ။ ဆိုတော့ သူခေါင်းဆောင် သူအထိုင်ပြန်ဖြစ်ရမယ့်အချိန်မှာ လူငယ်တွေ သူအကောင်းဆုံး သူပံ့ပိုးမယ်ဆိုတဲ့အရာက ဒီနှုတ်ကပတ်တော်နဲ့ သွားညီတဲ့အရာဖြစ်တယ်။ ဆိုတော့ ကျမတို့အသက်တာမှာ ကျမတို့က ခေါင်းဆောင်ကောင်းဖြစ်ရင်လည်း ခေါင်းဆောင် မိခင်ဖခင်အနေနဲ့ ဘုရားကခန့်အပ်ထားရင် မိခင်ဖခင်ရဲ့တာဝန် ကျေရမှာဖြစ်တယ်။ သားသမီးအနေနဲ့ ခန့်အပ်ထားရင်လည်း သားသမီးရဲ့တာဝန်ကို ကျေရမှာဖြစ်တယ်။ အဲ့လို တာဝန်ကိုယ်စီပေးထားတဲ့အရာ ကျေမှပဲ ဝန်းကျင်အတွက် အဆင်ပြေမှာဖြစ်တယ်။ တချို့သောမိသားစုဝင်တွေ တခါတလေ ကိုယ့်ရဲ့တာဝန်ကို ကိုယ်ကမသိဘူး၊ သေသေချာချာမသိတဲ့အခါ ဖခင်ဖြစ်ပြီးတော့ ဖခင်အလုပ်ကို မလုပ်နိုင်ဘူး၊ ရှာကျွေးရမယ့်အလုပ်ကို မလုပ်နိုင်ဘူး။ တချို့ဆို မိခင်ဖြစ်ပြီးတော့ ရှာဖွေပြီး အိမ်နောက်မှာ စီမံခန့်ခွဲရမယ့်အရာတွေ သူတို့မလုပ်နိုင်ဘူး။ ဦးဆောင်ရမယ့်အရာ မလုပ်နိုင်တဲ့အခါမှာ တာဝန်လစ်ဟင်းသွားတဲ့အခါမှာ မိသားစုမှာ ဖရိုဖရဲဖြစ်သွားတတ်တယ်။ တချို့မိခင်တွေ လောင်းကစားတွေနဲ့ ယစ်မူးတဲ့အခါမှာ နှစ်ပေါင်းများစွာကြာတဲ့အခါမှာ မိသားစုသားသမီးတွေကို guide ရမယ့်အရာ မ guide နိုင်ဘူး။ သားသမီးတွေကလည်း တိုးတက်ရမယ့် ပံ့ပိုးရမယ့်အချိန်မှာ သူတို့မပံ့ပိုးဘူး။ သူတို့ကြိုက်တဲ့အရာတွေ လောင်းကစားဖြစ်မယ်၊ တချို့ဆိုလည်း ထီတွေချဲတွေ ဖြစ်ကောင်းဖြစ်လိမ့်မယ်။ ဒီဘက်မှာ အချိန်ကုန်၊ တချို့အပေါင်းအသင်းနဲ့ ဖြစ်ကောင်းဖြစ်လိမ့်မယ်။ အချိန်ကုန်နဲ့ သားသမီးတို့ မပံ့ပိုးနိုင်တဲ့အခါမှာ သားသမီးတွေက ကြီးလာကြတော့ သူတို့လမ်းနဲ့သူတို့ လျှောက်တဲ့အခါမှာ ဘုရားနဲ့လည်း ကျမတို့က မိတ်မဆက်ပေးတဲ့အခါမှာ သွားချင်တဲ့လမ်းကို သွားတဲ့မိသားစုပဲ၊ ပြိုကွဲတဲ့မိသားစုတွေ တွေ့ရှိရတယ်။ တချို့ ခင်ပွန်းသည်လည်း ဖခင်တွေလည်း ရှိပါတယ်၊ အဲ့လိုပဲ။ တချို့သားသမီးတွေလည်း အဲ့လိုကဏ္ဍရှိတာ။ သားသမီးကဏ္ဍကို သေချာမယူနိုင်တဲ့အခါမှာ တခါလေ အကန့်အသတ် ချွတ်ချော်မှုတွေ မိသားစုထဲမှာ ပဋိပက္ခတွေ ဖြစ်ပေါ်လာတာ တွေ့ရှိရတယ်။ ကျမဦးလေးတစ်ယောက်ရှိတယ်။ သူကတော့ cancer ပေါ့နော်။ သူ cancer ဖြစ်တဲ့အခါမှာ သူ 6 လ ဖြစ်ပြီးတော့ သိတယ်၊ 6 လပဲ သူနေရတယ်။ 1 လ 2 လ မလောက်မှာတော့ သူက ကောင်းကောင်းလေး သွားလာနိုင်တယ်ပေါ့။ သူ့သမီးက အလုပ်ကနေ ပြန်လာတဲ့အခါမှာ မိုးချုပ်တယ်။ မိုးချုပ်တော့ ဟိုလမ်းထိပ်မှာဆို ဒီချောင်ထဲ ပြန်လာရင် နည်းနည်းလေး ချောင်ကျတော့ စိတ်မချဘူးပေါ့။ ဖခင်တစ်ယောက်အနေနဲ့ဆို သူနည်းနည်းရောဂါရှိမယ်၊ ဘာမှ သူ့ခါးလေးကို နည်းနည်းလေး အောင့်တာပါ ဖြစ် သွားကြိုပေးတယ်။ သွားကြိုတယ် လမ်းထိပ်မှာ၊ ဒါ ငါ့သမီးပြန်လာမယ်၊ မိုးအရမ်းချုပ်တယ်။ ဆိုတော့ ဖခင်တစ်ယောက်အနေနဲ့ ရောဂါဖြစ်ပေမဲ့လည်း သားသမီးအတွက် တာဝန်ကျေခဲ့တယ်။ ဆိုတော့ ဒီလိုဖခင်တွေ မိခင်တွေ အများကြီးရှိပါတယ် ဘဝအသက်တာမှာ။ ဆိုတော့ ခုနခေါင်းဆောင်တွေ အနောက်တန်းမှာ သူတို့ အကောင်းဆုံး သူတို့အသက်ရှင်တယ်။ အခု ကျမတို့ အသင်းတော်တွေမှာလည်း ပြောမယ်ဆိုရင် pastor တွေက အသက်တွေ တချို့ဆို အရမ်းအသက်ကြီးပြီး အားနည်းသွားတဲ့အပိုင်း ဖြစ်တဲ့အခါမှာ pastor အငယ်တွေ တချို့အသင်းတော်ကတော့ reverend ပေးသွားတယ် ရှိတယ်။ တချို့ကျတော့လည်း အငယ်တွေကို သိပ်မပေးသေးဘူးပေါ့နော်။ အခွင့်အရေးတွေ သိပ်မပေးတဲ့အခါမှာ အကြီးပိုင်းတွေလို့ ပင်ပန်းလာတယ်။ သူတို့ကို အနောက်ကနေ တခါလေ ထောက်ပံ့ပေးရမယ့်အရာတွေလည်း အားနည်းတဲ့အပိုင်းတွေလည်း ရှိလာတယ်။ ဒါပေမဲ့ တချို့အသင်းတော်တွေကျတော့ လုပ်နိုင်တယ်။ တချို့ဆို အသင်းတော်မှာ pastor ဖြစ်မယ်၊ ပရဟိတအပိုင်းကို လုပ်နိုင်တဲ့ pastor တွေလည်း လုပ်တယ်။ တချို့ဆို အသင်းတော်မှာ အထိုင်အနေနဲ့ တကယ့်ကို Bible study ဒီလိုပေးနိုင်တဲ့ pastor တယောက်အနေနဲ့ လုပ်ပေးရတဲ့ pastor တွေလည်း အများကြီးရှိတယ်။ သူတို့အကန့်နဲ့ သူတို့ အကောင်းဆုံးလုပ်တဲ့အခါမှာ ကျမတို့က အကောင်းဆုံး ထောက်ပံ့ပေးရမယ်။ အခု ကျမတို့ သင်းအုပ်ဆရာတွေအတွက် ဘယ်လောက်ထိ ဆုတောင်းပေးလဲပေါ့နော်။ သင်းအုပ်ဆရာကတော့ သင်းသူအသင်းသားတွေအတွက် ဆုတောင်းပေးပါတယ်။ ဒါပေမဲ့ အသင်းသူအသင်းသားတွေတော့ သင်းအုပ်ဆရာအတွက် ဘယ်လောက်ဆုတောင်းပေးလဲဆိုတဲ့အရာကလည်း အင်အားတစ်ခုဖြစ်တယ်ဆိုတဲ့အရာကို ယောရှုနဲ့ ခုနကတော့ မောရှေရဲ့အသက်တာကို တွေ့ရှိရပါတယ်။ ယောရှုကတော့ တကယ် မောရှေအတွက် အကောင်းဆုံး ထောက်ပံ့ဖြစ်တယ်။ ပရိသတ်ဆီမှာ သွားပြီးတော့ ပြောနေတဲ့အချိန်မှာ ယောရှုက တဲတော်မှာနေပြီးတော့ ဘုရားနဲ့ဆက်ကပ်ပြီးတော့ ခေါင်းဆောင်အတွက် အမြဲရပ်တည်ပေးနေတဲ့ နောက်လိုက်ကောင်းတစ်ဦးဖြစ်တယ်ဆိုတဲ့အရာကို တွေ့ရှိခြင်းအားဖြင့် ကျမတို့ အယောက်စီတိုင်းလည်းပဲ မိမိခေါင်းဆောင်၊ မိသားစု၊ မိမိရဲ့ လက်အောက်ငယ်သားအတွက် အကောင်းဆုံး အထောက်အပံ့ဖြစ်တဲ့သူတွေ ဖြစ်ပါစေလို့ ဒီနေ့ နံပါတ် 2 အချက်အနေနဲ့ ခွန်အားပေးချင်ပါတယ်။ သုံးချက်တစ်ချက်နဲ့ နောက်ဆုံးတစ်ချက်က ဘာလဲ။ ကျမတို့ အသက်တာမှာ လဲစရာအကြောင်းမဖြစ်ဖို့ သတိပြုပါ။ အဲ့မှာ ထွက်မြောက်ကျမ်း အခန်းကြီး 34 အခန်းငယ် 12 မှာ ဖော်ပြထားတဲ့ အကြောင်းအရာ ဖြစ်ပါတယ်။ အကြောင်းအရာက ဘာလဲဆိုရင်တဲ့၊ သင်သည် ယခုသွားသော ပြည်သူပြည်သားတို့၌ မိဿဟာယဖွဲ့သဖြင့် သင်၏အလယ်၌ တိုက်မိ၍ လဲစရာအကြောင်း မဖြစ်စေခြင်းငှာ ကိုယ်ကိုကိုယ် သတိပြုလော့။ သင်သည် ယခုသွားသော ပြည်သူပြည်သားတို့နှင့် မိဿဟာယဖွဲ့သဖြင့် သင်၏အလယ်၌ တိုက်မိ၍ လဲစရာအကြောင်း မဖြစ်စေခြင်းငှာ ကိုယ်ကိုကိုယ် သတိပြုလော့။ ထွက်မြောက်ကျမ်း အခန်းကြီး 34:12။ အဲ့ဒီအကြောင်းအရာက ဘာလဲဆိုရင်တဲ့၊ ဘုရားသခင်က သူက ခုန ကျောက်ပြားအသစ်ကို ထပ်မံလုပ်ပေးတဲ့အခါမှာ မောရှေကပြီးတော့ သိနာတောင်ကို တစ်ခါ သူပြန်တက်ရတယ်။ သူတက်ပြီးတော့ ဒီတစ်ခါကျရင် ဘုရားက သူ့ကိုတက်ခိုင်းတယ်။ သူ့ကိုထပ်ပြီးတော့ ပညတ်ထားတဲ့ အကြောင်းအရာတွေရှိတယ်။ သူ့ကိုသင်ပေးလိုက်တဲ့ အကြောင်းအရာကတဲ့၊ သင့်အလယ်၌ တိုက်မိ၍ လဲစရာမဖြစ်စေနဲ့၊ သူတစ်ပါးအတွက် လဲစရာမဖြစ်စေနဲ့ဆိုတဲ့ အကြောင်းအရာဖြစ်ပါတယ်။ ဒီအကြောင်းအရာနဲ့ ပတ်သက်ပြီးတော့ တစ်ခါကပေါ့နော်၊ ဒီဆရာကြီး Billy Graham သက်သေခံချက်တစ်ခုကို ကြားဖူးတယ်။ ဆိုတော့ တချို့တော့ ကြားဖူးလိမ့်မယ်ပေါ့နော်။ တစ်နေ့မှာ သူက ဥစ္စာပေါ့နော်၊ တရားဟောပွဲကနေ သူပြန်လာတယ်။ သူပြန်လာတဲ့အခါမှာတဲ့ ဘယ်လိုဖြစ်လဲဆိုရင် လမ်းမှာ အမျိုးသမီးတစ်ဦးက သူ့အကားကိုရပ်တယ်။ ရပ်တဲ့အခါမှာ သူက မရပ်ဘူးပေါ့နော်။ သူမရပ်ဘူး၊ မရပ်ပေမဲ့ သူဆက်မောင်းသွားတယ်။ အဲ့ဒီအမျိုးသမီးက မုဆိုးမဖြစ်တယ်။ ဆိုတော့ သူဆက်မောင်းသွားတယ်။ ဆက်မောင်းတဲ့အခါမှာ အဲ့အမျိုးသမီး သူ့ကို အရမ်းစိတ်ဆိုးတယ်။ ဆိုတော့ နောက်တစ်ပတ်မှာ ဆရာကို ငါပြောမယ်၊ တရားဟောလိုက်ရင်တော့ လူများကို ကူညီရမယ်၊ လူများကို မှာစရမယ်၊ ဟောတယ်။ တကယ်တမ်းလက်တွေ့မှာ ငါဒုက္ခရောက်နေတာ၊ ငါ့ကိုလည်း ကားပေါ်မတင်ဘူး။ သူက အဲ့လိုအတွေးနဲ့ပေါ့နော်၊ သူက နောက်တစ်ပတ်ကျတော့ ဆရာ Billy Graham ဆီ သူလာတယ်။ သူ့ pastor သူလာ၊ သူဘာပြောလဲဆို ဆရာကြီးတဲ့၊ ဆရာကို ကျမ မကျေနပ်ဘူး။ ပြီးခဲ့တဲ့အပတ်တုန်းက ညနေ worship ပြီးတော့ ဆရာပြန်တဲ့အခါမှာ ကျမကလည်း နည်းနည်းမှောင်နေပြီ၊ ကျမမှာ ကားမပါဘူးဆိုတော့ လမ်းတစ်ဝက် ကျမတားတဲ့အခါမှာ ဆရာကြီးက ဘာဖြစ်လို့ ကျမကို မရပ်ပေးတာလဲတဲ့ ပြောတဲ့အခါမှာ ဆရာကြီး Billy Graham ဘာပြောလဲဆို ငါကတဲ့၊ သူ့ဇနီးဆုံးသွားပြီပေါ့နော်၊ ငါက မီဒီယာများစွာက ငါ့ကိုကြည့်တယ်တဲ့ ပြီးလို့ရှိရင် ငါက ဘယ်လိုမလဲ မုဆိုးဖိုတစ်ဦးအနေနဲ့ အခုအမှုတော်ဆောင်နေတယ်ပေါ့။ နင်ကမုဆိုးမဖြစ်တယ်။ ငါကမင်းကိုတင်လိုက်ရင်ရပါတယ်။ ဒါပေမဲ့ မင်းကိုငါတင်လိုက်တဲ့အချိန်မှာ မီဒီယာတွေက zoom တွေဆွဲ ပြီးလို့ရှိရင် ဒီ head title တွေနဲ့ မကောင်းတဲ့အရာတွေ။ ကဲ ဆရာကြီး Billy Graham က မုဆိုးမတစ်ဦးကို ကားနဲ့တင်သွားပါတယ်။ ဆရာကြီး Billy Graham မုဆိုးမတစ်ဦး ဘယ်ဟိုတယ်လျှောက်ပြီးတော့ အဲ့လိုရေးမယ်ဆိုရင် ငါ့ရဲ့သိက္ခာကျတာမဟုတ် ဘုရားဘုန်းထိခိုက်။ ဒါကြောင့်မလို့ ငါမင်းကို လုံးဝမတင်ဘူးဆိုတဲ့ အကြောင်းအရာမှာ အဲ့လိုအကြောင်းအရာရှိတယ်။ အနောက်မှာ ငါ့ရဲ့အသင်းသားတွေ ကားရှိသေးတယ်။ ကားထဲမှာ တစ်ကားကတော့ မင်းကိုတင်လိုက်မယ်ဆိုတာ ငါသိတဲ့အတွက် မင်းကို ငါမတင်ခြင်းဖြစ်တယ်လို့ သူရှင်းပြလိုက်တဲ့အခါမှာ ခုနက သူ့အသင်းသားဖြစ်တဲ့ မုဆိုးမက သူ့ကို ပြန်ပြီးတော့ နားလည်သွားတယ်လို့ပြော။ သတိရှိသောအသက်တာ။ ဆိုတော့ နှုတ်ကပတ်တော်ထဲမှာ အများကြီးရှိတယ်။ သတိရှိတယ်။ ယောသပ်လိုလူငယ်တွေ ကျွန်တော်တို့အမြဲကြားဖူးတယ်။ သတိရှိတဲ့အတွက် သူ့ကိုစုံစမ်းခြင်းကနေပြီးတော့ လွတ်မြောက်အောင် သူပြေးနိုင်တယ်။ သတိမရှိဘူး ရှံဆုန်လို့ မရှိတဲ့အပြင် ဟို လူများ ဟို ဘယ်လိုမလဲ တည့်တည့်ကိုတိုးတာပေါ့နော်။ ပြောမယ်ဆိုရင် သူ့ကို ဟို ဖျက်ဆီးစေမယ့်အရာကို တည့်တည့်ကို သူတိုးဝင်တဲ့လူငယ်တွေလည်း နှုတ်ကပတ်တော်ထဲမှာရှိတယ်။ ဖော်ပြတဲ့အကြောင်းအရာရှိတယ်။ အပြင်လောကမှာလည်း အဲ့လိုပဲ။ ကျမတို့ကို ဘုရားက ရွေးချယ်လိုက်တဲ့အခါမှာ အမှုတော်ဆောင်အနေနဲ့ တချို့ဆို ခေါင်းဆောင်အနေနဲ့ department တစ်ခုခုမှာ တချို့ဆို NGO လုပ်ငန်းမှာ တချို့ဆို မိသားစု တချို့ဆို အဖွဲ့အစည်းတစ်ခုခုမှာ တချို့ဆိုလည်း မိမိရဲ့သက်ဆိုင်တဲ့ စီးပွားရေးတစ်ခုမှာ ဘုရားက ရွေးချယ်လိုက်တဲ့အခါမှာ အသက်တာမှာ ထိမိ၍လဲစရာ မဖြစ်ဖို့လိုတယ်ဆိုတဲ့ အကြောင်းအရာကို နှုတ်ကပတ်တော်က သင်ခြင်းဖြစ်တယ်။ အများကြီး စာတန်က ကျမတို့ကို လုပ်နိုင်တဲ့အရာတွေ အများကြီးရှိတယ်။ ကျမတို့ ငိုက်သွားတဲ့အချိန်မှာပင်လျှင် သူက ကျမတို့ကိုယ့်ရဲ့ အားနည်းချက်ကို သိ။ တခါလေ ကိုယ့်ကိုယ်ကိုယ်တောင် ကိုယ် ငါဘာအားနည်းလဲဆိုတဲ့အရာကို သတိမထားမိတဲ့အချိန်မှာပင် စာတန်က ကျမတို့ အားနည်းချက်ကို သိတယ်ဆိုတဲ့အရာကို မမေ့ပါ။ တခါလေ ကျမက ထောက်ဆို ကျမ အားနည်းချက်ကို တခါခါ စာတန်က နင်းမိသွားတဲ့အခါမှာ ကျမကို မွှေလိုက်တာ။ ကျမ ထောက် ဘာဖြစ်လို့ ငါ ဒါကြီးထဲ ကျသွားရတာလဲ။ ဘာဖြစ်လို့ ကျဖို့ ဖြစ်သွားရတာလဲဆိုတဲ့အကြောင်းအရာ ကျမ စိတ်ထဲမှာ ငါ ဒါကို ကြိုက်တာ။ ဟာ ငါ ကြိုက်တာ ငါ့ကိုယ်ငါတောင် ငါ မသိဘူး။ ဘယ်သူမှလည်း ငါ့အကြောင်း မသိဘူး။ ဟာ စာတန် သိတယ်။ စာတန် သိသလို ဘုရားလည်း သိတယ်။ ချက်ချင်းပဲ ဘုရားဆီ ပြန်တိုးဝင်လိုက်တဲ့အခါမှာ ဘုရားက ဒီစုံစမ်းနှောင့်ယှက်ခြင်းကနေ ပြန်ပြီးတော့ pick up ပြန်ပြီးတော့ ဆွဲပြီးတော့ ဆွဲထူလိုက်တဲ့အရသာကို ခံစားလိုက်ရတယ်။ ဆိုတော့ တခါလေ အဲ့ဒီစုံစမ်းခြင်းဆိုတဲ့အရာက ကျမတို့ လဲကျစရာအကြောင်းဖြစ်တယ်ဆိုတဲ့အရာကို ကျမ သတိထားဖို့လိုတယ်။ တခါက အဒေါ်တယောက်နဲ့ အန်တီတယောက်နဲ့ စကားပြော သူဘာပြောလဲဆိုရင် သူပိုက်ဆံရှိတယ်၊ အလုပ်ငန်းကိုင်ငန်းအဆင်ပြေတယ်၊ ဒါပေမဲ့ သူအိမ်ဖော်မခေါ်ဘူး။ အဲ့နဲ့ သူ့ကိုတွေ့ရမယ်၊ အန်တီ အရမ်းပင်ပန်းတယ်၊ အန်တီ အိမ်မှာ အကူလေးတော့ ခေါ်ပါလား၊ ကူဖော်လှောင်ဖက်ပေါ့၊ နေ့လယ်ဖြစ်ဖြစ် ညနေ။ အဲ့နဲ့ သူ ကျမကို ဘာပြောလဲဆို အန်တီကတဲ့ သူ့သားမီးသုံးဦးရှိတယ်ပေါ့၊ သားနှစ်ယောက်နဲ့ သမီးတစ်ယောက်၊ သားအကြီးနှစ်ယောက်မှာ သူအိမ်ဖော်ခေါ်တယ်တဲ့။ တဖြည်းဖြည်းနဲ့ ကလေးကကြီးလာ နောက်ဆုံး အငယ်မလေးမွေးကြတော့ မခေါ်တော့ဘူးတဲ့၊ အကြီးကအငယ်ကို ပြန်လုပ်ပေးရတာပေါ့နော်။ တဆင့်ဆင့် သူတို့လုပ်ပေး၊ သူတို့နိုင်တဲ့ဟာလေးတို့ခန့်က သူလည်း မိခင်တစ်ဦးအနေနဲ့ သူပိုက်ဆံရှိမယ်၊ ကြိုးစားပြီးတော့ သူရုန်းကန်တယ်၊ လှုပ်ရှားတယ်ပေါ့။ အဲ့မှာ ဘာဖြစ်လို့မခေါ်လဲဆို အန်တီကတဲ့ ခင်ပွန်းရှိတယ်လေတဲ့၊ အန်တီမှာ သားနှစ်ယောက်ရှိတယ်။ မတော်တဆ အိမ်ဖော်လေးခေါ်ပြီးတော့ တချို့ငယ်ငယ်လေးတွေ လာတဲ့အခါမှာ ကိုယ့်ခင်ပွန်းသည်ကို စိတ်မချရ၊ စိတ်မချတာလို့ ပြောတာမဟုတ်ဘူး၊ စုံစမ်းခြင်းကို မယုံဘူးတဲ့။ ဒါကြောင့်မလို့ အန်တီကတော့ ကိုယ့်လက်ကိုယ့်ခြေပဲ လုပ်တယ်။ သူတို့ကလေးတွေ ငယ်သေးတဲ့အချိန်မှာ မလုပ်နိုင်ဘူး၊ အရမ်းကြပ်တဲ့အချိန်မှာပင် အဲ့လိုကူဖို့ခေါ်ပေမဲ့ အခုကတော့ သူတို့နဲ့ပြန်ပြီးတော့ အလုပ်လုပ်တယ်လို့ ပြောတဲ့အခါမှာ သတိရှိတဲ့အသက်တာလို့ ပြောတာ။ အခုဆို အန်တီက သူက မုဆိုးမတစ်ဦးအနေနဲ့ ရှိပေမဲ့လည်း တခါလေ သူ့အိမ်သူ သော့ခတ်တာ၊ အန်တီရေ တခါလေ လူများလာလည်မှာ ကျမသွားလည်ဆို ခေါ်ရင် အန်တီခေါ်ပြီးမှ သူသော့ဖွင့်မယ်။ တခါကျရင် မုဆိုးဖိုတွေလည်း လာလည်တာပေါ့။ လာလည် သူက ဘာလုပ်လဲဆို သူက တမင်သက်သက် သော့ကို မယူသွားဘူး။ သော့ခတ်ပြီးတော့ သူမိသားစု သူဟိုအပေါက်ဝါချင်း ဟဲ နဲမှာတောင်မလဲ၊ ဘာလာလုပ်တာလဲ။ ဟိုလေ အော် ဖိတ်စာလာပြီ၊ အော် အေး ရတယ်၊ ယူထားလိုက်မယ်။ လုံးဝ အိမ်ထဲဝင်လို့မခေါ်ဘူး။ အဲ့ဒါ အသက်က 60 ကျော်နေပြီ။ အဲ့ဒီနေ့ မဟုတ်ဘူးလေတဲ့၊ အန်တီက မယုံကြည်သူ အိမ်ပတ်ဝန်းကျင်မှာ နေတဲ့အတွက်တဲ့ လူများအပြောတော့ မခံနိုင်ဘူး။ လူတွေဆိုတာ ပြောတတ်တယ်။ ကိုယ့်ဆီလာရင် မုဆိုးဖိုလား၊ တခါလေ တခုလတ်တွေလာရင်လည်း တခါလေ ကိုယ့်သားသမီးတွေက အခု သားသမီးကြီးပြီ၊ သားသမီးတွေကလည်း သူတို့အလုပ်နဲ့လုပ်ပြီဆိုတော့ ကိုယ်က တစ်ယောက်တည်းရှိတဲ့အခါမှာ သတိရှိဖို့လို။ အော် လူကြီးတောင်မှ သတိရှိတယ်။ ကျမတို့အသက်တာမှာ အဲ့ဒါကို ဆင်ခြင်ဖို့လိုတယ်။ ဒါမှမဟုတ် ဒီထောင်ချောက်ထဲမှာနော်၊ ဒီစာတန်ရဲ့ထောင်ချောက်၊ snare ဆိုတဲ့ထောင်ချောက်ထဲမှာ ကျမတို့ မဝင်သွားဖို့လိုတယ်ဆိုတဲ့ အကြောင်းအရာကိုလည်း ဖော်ပြတယ်။ ရှင်ယောဟန်ခရစ်ဝင် ခန်းကြီး 10:10 မှာလည်း ဖော်ပြတဲ့အရာ၊ သူခိုးသည် ခိုးခြင်း၊ သတ်ခြင်း၊ ဖျက်ဆီးခြင်းငှာသာ လာတတ်တယ်။ စာတန်ရဲ့အလုပ်ကို သူက သူ့အလုပ်သူလုပ်မှာပဲ။ ဆိုတော့ ဘုရားက ငါကအသက်နဲ့ပြည့်စုံဖို့လာတယ်။ စွတ်စတဲ့ ငါသူ့အလုပ်သူလုပ်မယ်၊ ခိုးမယ်၊ ဖျက်မယ်၊ သတ်ဆီးမယ်။ ဘုရားကလည်း အသက်နဲ့ပြည့်စုံ၊ ဘုရားကကယ်မယ်။ ဘုရားကလည်း သူ့အလုပ်သူလုပ်တယ်၊ စာတန်လည်းလုပ်တယ်။ ကျမတို့ကကျတော့ လူသားဖြစ်တဲ့အတွက် ဒီအင်အားကြီးတဲ့ power တွေကြားထဲမှာနေတဲ့အခါမှာ ကျမတို့က အင်အားတစ်ခု ကျမတို့က ဖက်တွယ်ရမှာဖြစ်တယ်။ ဒါမှမဟုတ် ကျမတို့ကိုးကွယ်တဲ့အင်အား၊ ဘုရားဆိုတဲ့အင်အား ကျမတို့အတွက် အကြီးမြတ်ဆုံးဖြစ်တယ်။ တကယ်ကို ကျမတို့အတွက် mighty hand ဘုရားရဲ့ဒီ miracle ဆိုတဲ့ အံ့ဩစရာ တန်ခိုးကြီးတဲ့အရာတွေ ကျမတို့ pick up လုံခြုံစေတယ်။ ရင်ခွင်ထဲမှာ လုံခြုံစေ။ ဒါမှမဟုတ် ဂုဏ်တော်ချီးမွမ်းခြင်း၊ သောင်ပြင်မှာ ခြေရာလေးတစ်ခု၊ သောင်ပြင်မှာ လျှောက်သွားတယ်။ ခြေရာလေးနှစ်စုံ၊ သခင်ရဲ့ ကျွန်တော်နဲ့အတူ လျှောက်သွားပါ။ ခြေရာနှစ်စုံတွေ့တယ်။ အရမ်းကျေနပ်တယ်။ သခင်ယေရှု ကျွန်တော်နဲ့သွားနေတယ်။ အရမ်းကျေနပ်တယ်။ ခဏနေ သဲမုန်တိုင်းကျတဲ့အခါမှာ ခြေရာတစ်စုံပဲ ကျန်တော့တယ်။ သခင်၊ မုန်တိုင်းကျကျတော့ ဘာဖြစ်လို့ ဘယ်ရောက်သွားတာလဲ။ ကျွန်တော် ခြေရာတစ်စုံပဲ တွေ့တယ်။ သခင်ယေရှုက whisper ပေါ့နော်၊ တိုဖြည်းညင်းတဲ့အသံလေးနဲ့ သူ့နားထဲမှာ ဘာပြောလဲ။ မင်းအခုတွေ့နေတဲ့ ခြေရာက မင်းရဲ့ခြေရာမဟုတ်ဘူး၊ ငါ့ရဲ့ခြေရာ။ မင်းအခု ငါ့ရဲ့ရင်ခွင်ထဲကို ရောက်နေပြီ။ ငါ့ရဲ့ရင်ခွင်ထဲကို ရောက်နေပြီဆိုတဲ့အရာက ဘုရားက ကျမတို့ကို အရမ်းကိုနွေးထွေးတဲ့ရင်ခွင်ထဲမှာ ကျမတို့ကို ချီမချင်တယ်၊ ပွေ့ချီချင်တယ်။ ကျမတို့က အဲ့ဒါကို accept, agree လုပ်ဖို့လိုတယ်။ လက်ခံရမယ်။ ကိုယ်ကိုယ်တိုင် အပ်နှံရမယ့်အသက်တာကို တွေ့ရှိရတယ်။ ဒါမှမဟုတ် မောရှေကို ဘုရားသခင်က သွန်သင်တဲ့အခါမှာ လဲစရာအကြောင်းမဖြစ်ဖို့ သတိပြုပါ။ ကျမတို့အသက်တာမှာ ဒီအရာတွေအားဖြင့် ကျမတို့ဆင်ခြင်တဲ့အခါမှာ ဘဝအသက်တာမှာ ဘုရားပေးတဲ့အရာတိုင်းကို ကျမတို့တန်ဖိုးထားဖို့ လိုအပ်တယ်။ တစ်ယောက်စီတိုင်းမှာ ကျမတို့ကိုပေးထားတဲ့ community ပတ်ဝန်းကျင်ရှိတယ်။ မိခင်ဖခင် သားသမီးတွေရှိတယ်။ ကျမတို့ရိုသေရမယ့်အရာ၊ လေးစားရမယ့်အရာမှာ ကျမတို့ရိုသေရမယ်။ စကားပြောရမယ်။ တိုင်ပင်ရမယ်။ တိုင်ပင်ရမယ်။ မကျေနပ်တာရှိရင်လည်း တစ်ယောက်နဲ့ ပွင့်ပွင့်လင်းလင်း ပြောရမယ်။ ကျမ မနေ့က တပည့်လေးတစ်ယောက်နဲ့ နေတဲ့အခါမှာ သူကတော့ ကလေးဆိုတော့ ကိုယ်တစ်ခွန်းပြောရင် တစ်ခွန်းပြန်ပြောတယ်ပေါ့။ နောက်ကျ သူကလည်း အမှုတော်ဆောင်စဖြစ်တဲ့၊ အခုမှ ကျမ်းကျောင်းစတက်တာ တစ်လနှစ်လပဲရှိသေးတော့ သူနဲ့စကားပြော၊ သမီး၊ နှစ်ယောက်တည်း တို့စကားပြောကြည့်ရအောင်ပေါ့နော်။ သမီးက ဆရာမကို အဲ့လိုခံပြောရင် ဆရာမက နားလည်တယ်။ သမီးက ဒါ ပုံစံလေး၊ သမီးရဲ့ပုံစံလေးဖြစ်တယ်။ ပြန်ခံပြောတယ်ဆိုတော့ သူတို့က ဟိုဥစ္စာပေါ့နော်၊ သူတို့ကိုယ်သူတို့တော့ မခံစားရဘူး။ ဒါပေမဲ့ သူတို့ပြောလိုက်တဲ့အရာက ကိုယ့်အတွက်တော့ ခံပြောတယ်လို့ ခံယူတဲ့အတွက် သူ့ကို စကားပေါ့နော်၊ ဒီ dialogue အနေနဲ့ စကားပြောတဲ့အခါမှာ သမီးအိမ်မှာ အဲ့လိုပဲပြောတယ်။ ဟုတ်တယ်၊ သမီးက မှန်တယ်ထင်ပြောတယ်။ သမီး မှန်တယ်ဆိုတဲ့အရာကို ထင်တိုင်းပြောလို့မရဘူး။ ကိုယ့်ထက်အသက်ကြီးတဲ့သူကို ရိုသေရတယ်။ ဆရာဆရာမဆို ရိုသေရတယ်။ အခု ဆရာမနဲ့နေတဲ့အခါမှာ ဆရာမဆုံးမတာကို သမီး၊ ဆရာမက မဆုံးမဘဲနဲ့ သမီးအဲ့လိုပဲ လွှတ်ပေးလိုက်။ နောက်ထပ် ကျမ်းကျောင်းအောင်လို့ အလုပ်ခွင်ထဲပြန်ဝင်ရင် ငါဘယ်သူမှ ကြောက်စရာမလိုဘူး။ ငါပြောရင် အားလုံးရတယ်ဆိုတဲ့ဟာနဲ့ အလုပ်ထဲပြန်၊ အဲ့မှာ သူများအတွက် အနှောင့်အယှက်ဖြစ်လိမ့်မယ်။ ဒါမို့ သမီးကိုပြောတာ၊ သမီးကို ချစ်လို့ပြောတဲ့အတွက် သမီးပြင်ပါ။ ဒါ သမီးရဲ့ ရှေ့ရေး သာသနာပြုလုပ်မဲ့ လူတစ်ယောက်အတွက် တပ်ဆင်ရမယ့် equip လုပ်ရမယ့်အရာတွေက တစ်ခုဖြစ်တယ် ပြောတဲ့အခါမှာ သူသေချာနားထောင်၊ ဟုတ်ကဲ့ ဆရာမ၊ သမီးနားထောင်ပါ။ ဆိုတော့ စကားပြောတဲ့အခါမှာ တစ်ခါလေ သင်ပေးလိုက်ရတဲ့အရာတွေရှိတယ်။ ဆရာတစ်ယောက်အနေနဲ့ မိခင်ဖခင် တစ်ခါလေ သားသမီးကို သင်ပေးရမယ့်အရာရှိတယ်။ ဘုရားတရားနဲ့ ရင်းနှီးဖို့၊ ဘုရားနဲ့ချစ်ဖို့၊ ဘုရားနဲ့ ပိုပြီးတော့သွားဖို့ အရာတွေကို ကျမတို့ သင်ပေးရမယ့်အရာတွေမှာ အားလုံးက ဒီအရာတွေက ကျမတို့အတွက် အထောက်အပံ့ဖြစ်ဖို့ပဲ ဖြစ်တယ်ဆိုတဲ့အကြောင်းကို သင်ယူရသလို၊ နောက်ဆုံး ကျမတို့အသက်တာမှာ ထိမိ၍ လဲစရာမဖြစ်မနေ မောရှေကဲ့သို့ ဘုရားသွန်သင်တဲ့ စကားလုံးတစ်လုံးကတော့ လဲစရာအကြောင်း၊ တိုက်မိ၍ လဲစရာအကြောင်း မဖြစ်စေခြင်းငှာ ကိုယ့်ကိုယ်ကို သတိပြုပါ။ ကျမတို့အသက်တာမှာ လဲသွားနိုင်တဲ့အကြောင်းအရာတွေ အများကြီးရှိတယ်။ ဒါပေမဲ့ မလဲဖို့ သတိပြုရမယ်။ ကိုယ့်ကိုယ် သတိရှိတဲ့အသက်တာကတော့ ဘုရားက ကျမတို့ကို ရွေးချယ်တဲ့အသက်တာ၊ ဘုရားကိုယ်တိုင် ကောင်းချီးပေးမယ့်အသက်တာ ဖြစ်တယ်ဆိုတဲ့အကြောင်းကို အနည်းငယ်သော ဒီထွတ်မြောက်ကျမ်း အခန်းကြီး 32၊ 33၊ 34 ကို အမှီပြုပြီးတော့ အနည်းငယ်သော နှုတ်ကပတ်တော်ကို ဝေမျှလိုက်ပါတယ်။ မိၢ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤပှၤသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. စံးဘျုးဘၣ်က့ၤ ပသရၣ်မုၣ်ခရံာ်စၢ်ဖီလၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ် ပိာ်မုၣ်ကရၢတၢ်သးဝံၣ်န့ၣ်လီၤ. အဆိပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ်န့ၣ် မ့ၢ်ဝဲဒၣ်ပသရၣ်မုၣ်အဲၣ်ဒူၣ်န့ၣ်လီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, ဒီးနဟ့ၣ်ပှၤတၢ်အါမံၤအဃိန့ၣ်လီၤ. လၢအကျါလီၤ ကစၢ်သးဘိယွၤ လၢပတၢ်ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါအံၤ, ပဟဲစိာ်စ့ၢ်ကီးဒီးတၢ်မၤဘူၣ်ဖိတဆံးတက့ၢ်လီၤ. ဝံသးစူၤတူၢ်လိာ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ဆူဖိလၢဟ့ၣ်တၢ်သ့ၣ်တဖၣ်မ့ၢ်ဂ့ၤ, သးအတၢ်ဟ့ၣ်သ့ၣ်တဖၣ်ကိးဂၤဒဲး, ပလုၢ်ထီၣ်က့ၤအီၤလၢကစၢ်စုပူၤ, ဒီးကစၢ်ဧၢ ဝံသးစူၤတူၢ်လိာ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤက့ၤတၢ်မၤဘူၣ်ဖိလၢ ပဒိးန့ၢ်ဘၣ်အီၤသ့ၣ်တဖၣ်စ့ၢ်ကီး, ခိၣ်နၢ်သရၣ်သမါသ့ၣ်တဖၣ် လၢဘၣ်သုးကျဲၤသုးစွဲအီၤခီဖျိလၢ ပှၤဖှီၣ်ဖိယာ်ဖိ မုၣ်ကမဲဖိဃဲ ဒီးပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီး, ကစၢ်ကဟ့ၣ်ကူၣ်သိၣ်လိစ့ၢ်ကီးန့ၣ်တက့ၢ်. လၢခရံာ်မံၤအဃိပဃ့နၤ, ဒီးပလုၢ်ထီၣ်က့ၤပတၢ်မၤဘူၣ်အံၤလီၤ. ပၢ်သးဘိယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ် ပပိာ်မုၣ်ကရၢမိၢ်သ့ၣ်တဖၣ်ဒီးသရၣ်မုၣ်သ့ၣ်တဖၣ် ခိၣ်နၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ပသရၣ်ဒိၣ်လၢဆှၢလၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, ဒီးပသရၣ်မုၣ်လၢလူၤထီၣ်တၢ်မၤဘူၣ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. တချုးလၢပလဲၤဒံးတၢ်ထုကဖၣ်လၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်ခဲဆ့အဖီခိၣ်လီၤ. ပမ့ၢ်ကွၢ်တၢ်အိၣ်သးသ့ၣ်တဖၣ် လံက့ပကီၢ်စီထံးတၢ်လီၢ်တနီၤန့ၣ် သ့ၣ်ညါလၢကဘီယူၤလဲၤဝဲဒၣ်ကိးမုၢ်နံၤလီၤ. ဒီးပှၤဒူဖိသဝီဖိတနီၤန့ၣ် ပသ့ၣ်ညါလၢအိၣ်လၢသဝီပူၤတဘူၣ်ဘၣ်အဃိ တၢ်တခါအံၤဒုး ပဘၣ်ဘါထုကဖၣ်သပှၢ်ပှၢ် လၢပဖိပလံၤ လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဒုးတၢ်ယၤသ့ၣ်တဖၣ်အဃိန့ၣ် ပကသ့ၣ်နီၣ်ဘါထုကဖၣ်လၢပဖိပလံၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအလီၢ်ပူၤ ခီဖျိလၢ ကဘီယူၤလဲၤခးတၢ်သ့ၣ်တဖၣ် ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီး ဒီးပဝဲလၢတဟါညါအံၤ ပစံးဘျုးကစၢ်ယွၤ လၢပအိၣ်ဒီးခိၣ်နၢ်သ့ၣ်တဖၣ် လၢတၢ်အဲၣ်တီကရိၣ်မဲပှၤဒီးဆှၢပှၤ သရၣ်မုၣ်မ့ၢ်ဂ့ၤ, ပှၤမၤသကိးတၢ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပကသ့ၣ်နီၣ်ဘါထုကဖၣ်လိာ်သကိးပသးလီၤ. အဂ့ၢ်ဒ်အံၤ, လၢတဟါညါအံၤ ကစၢ်ကစၢ်စ့ၢ်ကီးနဲၣ်ပှၤဒ်န့ၣ်န့ၣ်လီၤ. အဃိန့ၣ် သးအိၣ်ဘိးဘၣ်သ့ၣ်ညါ ဒီးပာ်ဖျါထီၣ်က့ၤ တနံၤညါအံၤမ့ၢ်ဒၣ် တခါဒ်တထံၣ်ဘၣ်န့ၣ် ထံၣ်သရၣ်ဖီကဘိၣ်ဘါထုကဖၣ်အဃိ သရၣ်ဖီကဘိၣ်တၢ်မ့ၢ်ကမၣ်ယတၢ်ကမၣ်လီၤ. တဲတနံၤညါအံၤ သရၣ်နဲၣ်ကညီနံၤအိၣ်ဖျဲၣ်ဆၢက့ၤ ဒီးပဆၢဂ့ၤပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤညါအံၤ ဝံၤဒ့ခွါကတ့ၢ်ဝါ ပဝဲဒၣ် 32 နံၣ် ဒီးပသရၣ်နဲၣ်ကညီ ချုးန့ၢ်နံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဒီးပဘၣ်ဆူးဘၣ်ဆါဒုး တနံၤညါအံၤ ပစံးဘျုးက့ၤကစၢ်ယွၤ လၢဖိခွါတၢ်ထုကဖၣ်အမူ စံးလီၤတၢ်ဆါဟံၣ်ဂ့ၤဂ့ၤဘၣ်ဘၣ်လံ. ဒီးပကသ့ၣ်နီၣ်ဘါထုကဖၣ်ဖိဆံးသ့ၣ်ဒီးသရၣ်မ့ၢ်အဲၣ်ဖီ ဖိမုၣ်ဖိအိၣ်တဆူၣ်ဘၣ်. ပှဲၤခွါကိၣ်ရှဲၣ်ယံၤဒုးကိးညၣ်လံ တဲဒၣ်သးမံတန့ၢ်တဘျုးသီ ကူပသ့ဒီပူၤကခံဂၤန့ၣ် တနံၤညါအံၤလဲၤအိၣ်သကိး အဝဲသ့ၣ်ကိးညၣ်လီၤလံ. သ့ၣ်နီၣ်ဘါထုကဖၣ်ဖံမုၢ်ကၠိ လၢစံးလီၤတၢ်ဆါဟံၣ်လံ ဘၣ်ဆၣ်ဘၣ်သးဒီး oxygen တကးဒံးဘၣ် ပဖံဝဲကၠံလၢအမ့ၢ်ဖုသရၣ်ဒိၣ်ဖိလံာ်အမါ အဝဲသ့ၣ်တဖၣ်သးပှၢ်လံအိၣ်လၢတၢ်ဆူးတၢ်ဆါလီၢ်မံခိၣ်စ့ၢ်ကီး ပသ့ၣ်နီၣ်ဘါထုကဖၣ် ဒီးပဝံၤဒ့ခွါစီဂ့ၤ လၢအမ့ၢ်ညါဖီဘျုးသ့မိၢ် အဖိခွါ ပနၢ်ဟူဒုးနၢ်ဟူနီၣ်ထီၣ်အသးလံ ဘၣ်ဆၣ်တမ့ၢ်ဒံးတၢ်လၢပှဲၤအဃိ ပသ့ၣ်နီၣ်ဘါထုကဖၣ်လၢအဂီၢ် က့ၤအိၣ်လၢန့ၣ်ပၠံၣ်တီၣ် ဒီးပမါမ့ၢ်ရံၣ်ဖိအဖိခွါ လၢအမ့ၢ်ဒၣ် စၢဘျုးမူ အိၣ်ဝဲဒၣ် ကအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ် ဃုာ်ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပှၤလၢဘၣ်ကွၢ်ဆၢၣ်မဲာ် cancer တဟါညါစ့ၢ်ကီး ပနၢ်ဟူစ့ၢ်ကီးလီၤ. ဝံၤဒ့ခွါ စးဒိၣ်ထူ ရ့ၣ်မုၢ်ဆၣ်လီၤအဲၣ် ဒီးတကးဒံးပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါအိၣ်တဘျုးဒံးတဘျုး ဒီးမ့ၢ်ကွၢ်လၢတၢ်ထုကဖၣ်ဂ့ၤ ပထံၣ်ဘၣ် ပဒီပုၢ်ခွါမီၢ်မီၢ် အဝဲတဲဝဲဒၣ် သးမဲာ်ချံတခါန့ၣ် အထံဃ့ထီယံာ်လံ အဃိသ့ၣ်နီၣ်သးဂီၤလၢတၢ်ထုကဖၣ် အဝဲဒၣ်ပာ်ဖျါထီၣ်သ့ၣ်နီၣ်ကီသးဂီၤလၢတၢ်ထုကဖၣ် အဝဲဒုးအိၣ်ဝဲဒၣ်လၢကီၢ်ဆၢတပၤ အဃိပသ့ၣ်နီၣ်ဘါထုကဖၣ်လၢပဒီပုၢ်ခွါမီၢ်မီၢ်အဂီၢ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤအဘျုးအဖှိၣ်အဃိ တနံၤညါအံၤပစံးဘျုးဘၣ်ပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်တၢ်သွဲၣ်ကိးဂၤဒဲး တုၤလၢတဟါညါအံၤ 7 နၣ်ရံၣ်အထံး ဒီပုၢ်ဝဲၢ်သ့ၣ်တဖၣ်လၢနုာ်လီၤဖၢမုၢ် ဒီးကနုာ်လီၤဒံးသ့ၣ်တဖၣ်ကိးဂၤဒဲး ဒီးမ့ၢ်ကွၢ်အခံန့ၣ် တၢ်မၤဂ့ၤထီၣ်က့ၤ ကၠၣ်ပျါသ့ၣ်တဖၣ် လၢသရိာ်ပူၤမ့ၢ်ဂ့ၤ လၢသရၣ်သမါဒဲးမ့ၢ်ဒီးအိၣ်ဒံး တၢ်လီၢ်တနီၤ ဒီးက့ၤမ့ၢ်ကွၢ်ဖှံဆ့ၣ်နီၤသ့ၣ်တဖၣ် လၢကဘၣ်တၢ်မၤအါထီၣ်က့ၤ ဒီးပှၤလၢအမၤဘူၣ်မၤတီၢ်တၢ်သ့ၣ်တဖၣ် ပသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီး လီၤလီၤဆီဆီ မုၢ်ယဲၢ်နံၤ အဝဲသ့ၣ်တဖၣ် ပအိၣ်ဒီးလါ September တၢ်ဒုၣ်တၢ်အီၣ်တၢ်ထုကဖၣ် 12 နၣ်ရံၣ် စးထီၣ်လၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ်, ဂီၤခီ 5 နၣ်ရံၣ်ဒ် မ့ၢ်ဒၣ်တၢ်ခုကယာ်အကၠိ သရၣ်သမါသ့ၣ်တဖၣ် ဒီးကၠိဖိသ့ၣ်တဖၣ်ကတီကရိၣ်မဲ, 6 နၣ်ရံၣ်တခီ တုၤလၢ 7 နၣ်ရံၣ်တခီဒ် ပထံသရၣ် Diamond ဒ် အဝဲဒၣ်ကဟ့ၣ်ဝဲဒၣ် ကစၢ်ယွၤကလုၢ်ကထါလၢ Bible study ဒီးမ့မ့ၢ်လၢ 7 နၣ်ရံၣ်တခီ တုၤလၢ 8 နၣ်ရံၣ်ဒ် သရၣ်စၣ်စံၣ်ကသိၣ်လိတၢ်သးဝံၣ်ဘၣ်ယၤ တၢ်ဒဲးအပၢ်ဒ်ဒ် ပှၤပလီၢ်ဆ့ၣ်နီၤလၢဂီၤခီပၤ တီကရိၣ်မဲလီၤ. ယဆိကမိၣ်အဝဲကကျဲၤဒ် မ့မ့ၢ် 9 နၣ်ရံၣ် တုၤလၢ 12 နၣ်ရံၣ်န့ၣ် သရၣ်မၠးန့ၣ် သရၣ်ဒိၣ်မၠးန့ၣ်ဒီးသရၣ်ဒိၣ်ယဲဝ့ထူသ့ၣ်တဖၣ် အဝဲသ့ၣ်ကဟဲဟံးန့ၢ်တၢ်လီၢ်ကျဲလီၤ. 9 နၣ်ရံၣ်တုၤလၢ 12 နၣ်ရံၣ် သီတံၢ် သရၣ်သီတံၢ်သ့ၣ်တဖၣ် အဝဲသ့ၣ်ကဟဲဟံးန့ၢ် ဒီးပကွဲမုာ်အီၤစ့ၢ်ကီး အဝဲသ့ၣ်တူၢ်လိာ်ပှၤ ကဟဲမံဆိဝဲဒၣ်တနၤ လီၤ အဝဲသ့ၣ်ဂီၤခီ ကဟံးန့ၢ်တၢ်လီၢ်ကျဲလီၤ တုၤလၢ 12 နၣ်ရံၣ်ဒီးအဝဲသ့ၣ်ကက့ၤဝဲပတၢ် 12 နၣ်ရံၣ်တနၣ်ရံၣ်အီၤပာ် 1 နၣ်ရံၣ် 2 နၣ်ရံၣ်န့ၣ် ကိးဘျီဒဲးမိၢ်သ့ၣ်တဖၣ်ဖဲလၢ 10 တုၤလၢ 12 မး, ခါညါန့ၣ် ပကတနွံညါအံၤ ပကက့ၤရွှေ့ဝဲသ့ၣ် 1 တုၤလၢ 3 မး. အဃိန့ၣ် တဘၣ်သးဒိၣ်ကိးပှၤတဂ့ၤ, အဂ့ၢ်ဒ်နဒုၣ်တၢ်အီၣ်န့ၣ် ဒ်လဲၣ်ဒ်လဲၣ်ဂ့ၤ နဘၣ်ဒုးလီၤတၢ်အီၣ်လီၤန့ၣ်, အိၣ်ဒၣ်အဆၢကတီၢ်ဖိရွှေ့သးတစဲးလီၤ, မ့ၢ်စ့ပျီဧါ, မ့ၢ်တပျံၤဒီး မ့ၢ် 2 နၣ်ရံၣ်မ့ၢ်တထီၣ်ဘးဒီး မၤကီ 1 နၣ်ရံၣ်ဖိ, နာ်က့ယဆိကမိၣ်န့ၣ်မ့ၢ်မိၢ်သးဂံၢ်ဆူန့ၣ်ပှၤဒ် အလံာ်သးဝဲအိၣ်ဒီဘ့ၣ် ထဲနသးန့ၣ်ကလဲၤ 1 နၣ်ရံၣ်, မိၢ်သ့ၣ်တဖၣ်ပက့ၤက့ၤလၢဟါခီဘၣ် မ့မ့ၢ် 3 နၣ်ရံၣ်တခီ တုၤလၢ 4 နၣ်ရံၣ်ဒ်န့ၣ် မ့ၢ်ဝဲဒၣ် 5 နၣ်ရံၣ်ဒ်န့ၣ် မ့ၢ်ဝဲဒၣ်ပထံသရၣ်သးဒ် ဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲတၢ်ပာ်စီဆှံတၢ်တၢ်ဘါလီၤ. ဒီးတနွံညါအံၤန့ၣ် ပဝဲကီၢ်စီထံအပူၤန့ၣ် ခရံာ်တၢ်အိၣ်ဖှိၣ်လၢအဘါသကိးယွၤသ့အိၣ်တ့ၢ်စှၤပူၤကျါန့ၣ် အက့ခဝံဆၢပျၢ်လီၤဝဲဒၣ် ပှၤလၢကဘၣ်ဟဲဃုထံတၢ်န့ၣ် အိၣ်တ့ၢ်ဒၣ်ဆီတံၢ်သီခရံာ်တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်စှၤဖုလီၤအဃိသရၣ်သန်းထွန်း အဝဲဒၣ်ကဟဲ research ကဒီးဝဲအသီတဘျီ, အဃိတနွံညါအဝဲပတဲအိၣ်သကိးပှၤတနဟဲ research တဘျီဝံၤတဘျီ နတအိၣ်သကိးပှၤစ့ၢ်ဒီး တနွံညါအံၤသရၣ်သန်းထွန်း ကအိၣ်သကိးပဝဲသ့ၣ်တဖၣ်အဃိန့ၣ် မ့ၢ်စ့ၢ်ကီးတၢ်လၢပကသ့ၣ်နီၣ်ဘါထုကဖၣ် ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်လီၤလီၤဆီဆီ လၢသူၣ်က့သးပှၢ်သ့ၣ်တဖၣ်, မ့ၢ်ကသရၣ်မုၣ်တဲဒၣ်လီၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ်စှၤလီၤဒိၣ်မး, ပကသ့ၣ်နီၣ်ဘါထုကဖၣ် ပစံးဘျုးကစၢ်လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအဝဲသ့ၣ် ဟ့ၣ်ဂံၢ်ဟ့ၣ်ဘါဒံးပှၤ ဘါထုကဖၣ်လၢပဝဲသ့ၣ်တဖၣ်အပူၤအဃိန့ၣ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. ဒီးတၢ်အဂၤတဘျီဘျီတသ့ၣ်ညါဘၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဂ့ၢ်ဂၤမ့ၢ်အိၣ်ဘၣ်ဖုးဒီး ပဟဲပာ်ဖျါထီၣ်စ့ၢ်ကီးသ့လီၤ. ယဲဒ်ယကဘိးဘၣ်သ့ၣ်ညါတၢ်ထဲန့ၣ်လီၤ. စံးဘျုးပှၤကိးဂၤဒဲး လၢတၢ်ယဲမၤချံးသး ဒီးဟဲလၢကစၢ်အမဲာ်ညါ ဒီးစံးဘျုးက့ၤကစၢ်လၢနွံဖးဖီတၢ်ဘူၣ်တၢ်ဘါကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးကတၢ်ထုကဖၣ်လၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပဝဲၢ်ခွါကိးအဲၣ်ဆၣ်န့ၣ်လီၤ. ဒီးစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပတၢ်ဘူၣ်တၢ်ဘါအံၤ လဲၤသးဂ့ၤဘၣ်အဃိသတးဒီး စံးဘျုးဘၣ်ကစၢ်ယွၤ ဒ်သိးစံးဘျုးဘၣ်စ့ၢ်ကီး ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးခဲကၢၢ်လၢပဝဲၢ်ခွါကိးအဲၣ်ဆၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ ပစံးဘျုးဆိပာ်အီၤ, ဒီးပစံးဘျုးဘၣ်စ့ၢ်ကီး ပမိၢ်ပိာ်မုၣ်ကရၢသ့ၣ်တဖၣ်လၢ မၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်မုၣ်လၢလူၤထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ဒီးပပုၢ်ဒ့မုၣ်သ့ၣ်တဖၣ် လၢဒိးန့ၢ်ပှၤတၢ်ဂီၤဖီၣ်န့ၢ်ပှၤစဲးမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးပစံးဘျုးဆိဘၣ်စ့ၢ်ကီး ကကၢပတၢ်ဘူၣ်တၢ်ဘါမ့ၢ်ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးပစံးဘျုးဘၣ် အဒိၣ်အါဒုးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးလီၤ. လၢဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ဘူၣ်သကိးဘါသကိးတၢ်ဒီးပှၤ line ဖီခိၣ်မ့ၢ်ဂ့ၤ, ဟဲဘူၣ်သကိးဘါသကိးတၢ်ဒီးဟဲသုးဘူးသးလၢ ကစၢ်ခီၣ်ထံးလၢသရိာ်စိမိၤပူၤ ကိးဒံကိးနီၢ်ဂၤဒဲး, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးပကသးဝံၣ်တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီး ကွဲးစးကဆှၢပှၤလၢတၢ်ထုကဖၣ် မ့ၢ်ပကဆီၣ်ထွဲလၢဒိကနၣ်စၢ်ဧိၤဒီး ပသရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ပဃ့ဘါထုကဖၣ်သကိး. ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဟါဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤ, နဆိၣ်ဂ့ၤဆိၣ်ဝါပှၤ, န နဆှၢခီဖျိပှၤလၢပတၢ်အိၣ်မူအပူၤ, ပလဲၤခီဖျိဘၣ်မနံၤမုၢ်သီတၢ်ဆၢကတီၢ် ဘူးကတၢၢ်တနံၤညါအံၤစးထီၣ်လၢဂီၤ, ဒီးတုၤလီၤလၢဟါဒီးဆၢကတီၢ်နၣ်ရံၣ်အံၤအဃိ, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပသးခုစံးဘျုးက့ၤနၤလၢတၢ်ခဲလၢာ်အဖီခိၣ်, လၢနမၤဘၣ်ပှၤလၢတၢ်ဂ့ၤအဃိလီၤ. မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်အံၤ, ပစံးဘျုးက့ၤနၤလၢပချုးန့ၢ်နွံဖးဖီတၢ်ဘူၣ်တၢ်ဘါ, တၢ်ရဲၣ်တၢ်ကျဲၤအံၤအဃိ, ဒီးပဘူၣ်ဘၣ်ဘါဘၣ်ကစၢ်သးဘိယွၤလၢတၢ်လံာ်စီဆှံအပူၤအဃိ, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးခုစံးဘျုးက့ၤနၤ လၢမုၢ်ဟါဒီးကတီၢ်နၣ်ရံၣ်အံၤ, နၢ်ဟူဘၣ်ကစၢ်ကလုၢ်ကထါ, လၢတၢ်ဟ့ၣ်ခီဟ့ၣ်နီၤပှၤလၢပသရၣ်မုၣ်အဃိသတးဒီးကစၢ်ဧၢ, ပနာ်လၢကဲထီၣ်တၢ်ဂံၢ်တၢ်ဘါ, ဒီးကမ့ၢ်တၢ်အိၣ်မူခီၣ်တဃၣ်ခါဆူမဲာ်ညါ, ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီးပသရၣ်မုၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကပှဲၤဒီးနီၢ်ခိတၢ်ဂံၢ်တၢ်ဘါ ကအိၣ်မူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါအါအါအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်အံၤလီၤ. ကစၢ်သးဘိယွၤဧၢ, ယနီၢ်ကစၢ်, ယဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့လၢပှၤဂီၢ်မုၢ်ခဲလၢာ်အခၢၣ်စး, လၢကဘၣ်ဃ့သကွံာ်ကညးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ယတမ့ၢ်တၢ်နီတမံၤဘၣ်, ယမ့ၢ်ဖိလၢဂံၢ်စၢ်ဘါစၢ်, မ့ၢ်ပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိလီၤ. ပလၢပှဲၤထဲဟီၣ်ခိၣ်အဃံးအမူး တၢ်သ့ၣ်သူမီၤကျၢ်သ့ၣ်တဖၣ်လီၤ. အဃိသတးန့ၣ်ဒီး ဆိကတၢၢ်န့ၣ် ဃ့ကညးကစၢ်သးဘိယွၤလၢကပျၢ်န့ၢ်ကွံာ်တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်, တၢ်အိၣ်မူလၢမၤကမၣ်ပှၤလၢပှိၢ်ပှဲၤဒီးမၤကမၣ်လီၤက့ၤပကစၢ်သး, တၢ်အိၣ်မူလၢမၤကမၣ်ကစၢ်သးဘိယွၤဒီးအိၣ်မူတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်, ကစၢ်ဧၢ, ဝံသးစူၤပျၢ်လၢသးကညီၤကလီန့ၢ်ကွံာ်စ့ၢ်ကီးပှၤန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်အံၤ သးအိၣ်ဃ့ထီၣ်ကီးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ကစၢ်ကကတိၤသွံတၢ်ဒီးပှၤ ဖှူပှၤလၢနသးမုၢ်စီဆှံ, ဒီးသိၣ်လိနဲၣ်လိပှၤ ဒ်သိးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်မူဒီးသ့ၣ်ညါဆှၢက့ၤကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒီးစံးဘျုးမၤလၤကပီၤက့ၤကစၢ်သးဘိယွၤလၢတၢ်အိၣ်မူခါဆူညါ ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤက့ၤစ့ၢ်ကီးပှၤန့ၣ်တက့ၢ်. တၢ်ဆိကတၢၢ်န့ၣ် သးအိၣ်ဃ့ထီၣ်ကီးထီၣ်တၢ်လၢပမိၢ်ခရံာ်တၢ်အိၣ်ဖှိၣ်အဂီၢ်လီၤ. ကစၢ်သးဘိယွၤဧၢ, နအဲၣ်ဘၣ်ပမိၢ်ခရံာ်တၢ်အိၣ်ဖှိၣ်အံၤအဃိဒီး ပစံးဘျုးက့ၤကစၢ်လီၤ. ပသ့ၣ်ညါလီၤ ပမိၢ်ခရံာ်တၢ်အိၣ်ဖှိၣ်အံၤ အိၣ်သူၣ်လီၤအသးလၢယွၤမံၤအဃိ, မူဒီးလဲၤတ့ၢ်လံတၢ်လံ, ကမူဒီးကလဲၤဒံးတၢ်ခါဆူညါအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ကီးပသရၣ်ဒိၣ် လၢအမ့ၢ်ပှၤကွၢ်သိ ဒီးပသ့ၣ်ညါလီၤ အဝဲဟ့ၣ်ဆၢဟ့ၣ်ကတီၤ ဒီးမၤလၢာ်သးလီၤ. အဃိသတးန့ၣ်ဒီး ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ကစၢ်ကဖှူလၢသးမုၢ်စီဆှံ, ဒီးကစၢ်ကတိၤကသွံတၢ်ဒီးအီၤ, ကစၢ်ကဟ့ၣ်အီၤထးခိၣ်ထုးစီတၢ်စိတၢ်ကမီၤ ဒ်သိးကအိၣ်မူ စံးဘျုးမၤလၤကပီၤအါထီၣ်ဘၣ်ဒံးတၢ်အိၣ်မူ ကစၢ်လၢတၢ်အိၣ်မူခါဆူညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢပှၤလၢအဘၣ်ထွဲဒီးအီၤပသရၣ်မုၣ်, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ မၤစၢၤဘၣ်န့ၣ်တက့ၢ်. နဲၣ်အီၤနဆိၣ်ဂ့ၤဆိၣ်ဝါအီၤ, န့ၢ်နံၣ်သးန့ၢ်အီၤဖိမုၣ်ဖိခွါခံဂၤအဃိဒီး ပသးခုစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးဖိခွါဖိလီၤ ပသ့ၣ်ညါလၢတနံၤအံၤ စံးလီၤဘၣ်က့ၤတၢ်ဆါဟံၣ်အဃိဒီး ပစံးဘျုးက့ၤကစၢ်လီၤ. ပကွၢ်က့ၤအဝဲတၢ်နီၢ်ခိ တၢ်ဆူးတၢ်ဆါ တၢ်မၤတံာ်တာ်အီၤသ့ၣ်တဖၣ်န့ၣ်ဒီး ပသ့ၣ်ညါလၢယံာ်ဝဲထၢဝဲလံ. အဃိသတးန့ၣ်ဒီးကစၢ်ဧၢ, ပဃ့ကညးနၤလီၤ. တၢ်လၢအဒိးကူစါယါဘျါအသး ကသံၣ်ကသီလၢအဟံးန့ၢ်အီၤသူသၢဝဲသ့ၣ်တဖၣ် မ့ၢ်တၢ်ယံာ်တၢ်ထၢ ဒီးဂံၢ်ဘါလၢာ်လီၤဘှံးလီၤတီၤလီၤ. အဃိသတးန့ၣ်ဒီးကစၢ်ဧၢ, မုၢ်ဟါဒီးကတီၢ်နၣ်ရံၣ်အံၤ ပဃ့ကညးနၤ လၢနကဆိၣ်ဂ့ၤက့ၤဖိခွါဖိ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးတဘျီဃီ တၢ်ဆူးတၢ်ဆါ လၢမၤတံာ်တာ်အီၤလၢနီၢ်ခိတၢ်အိၣ်မူအိၣ်ဂဲၤအပူၤအံၤန့ၣ်ဒီး လၢယ့ၣ်ၡူးခရံာ်မံၤ ကစၢ်ကဒီးတဲာ်နုာ်ကွံာ်အီၤ မၤဘျါနုာ်ကွံာ်အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤက့ၤသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးတကးဒံးဘၣ် မိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤ မ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤနၤ အဲၣ်တၢ်သးခုကစီၣ်တၢ်ဖံးတၢ်မၤအဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. မ့ၢ်အိၣ်ယံာ်လီၤသးဘၣ်ဆၣ်သနာ်က့ ကစၢ်သးဘိယွၤဧၢ, ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါထူထူတီၤတီၤတမံၤဃီ ကလီၤဘၣ်လၢ အဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤအလိၤ မ့ၢ်ပတၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ဒီးမုၢ်ဟါဒီးကတီၢ်နၣ်ရံၣ်အံၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဝဲကျိခိၣ်နၢ်သရၣ်သမါ, ပပိာ်မုၣ်ကရၢ ဒီးအဝဲခိၣ်နၢ်သရၣ်သမါ, ပမၤသကိးတၢ်ကိးဒ်နီၢ်ဂၤဒဲး စးထီၣ်လၢအဒိၣ်ဒီးပတုၤလၢအဆံး, တဘျီဃီ သးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပသးစၢ်ဝဲၤကျိၤ, သးစၢ်တၢ်အိၣ်ဖှိၣ်သရၣ်, ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးပှၤလၢဖံးသကိးမၤသကိးတၢ် ကရူၢ်ခိၣ်နၢ်သရၣ်သမါကိးဒ်နီၢ်ဂၤဒဲး, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့ ကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ, သးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပမူစိၤ သရၣ်သရၣ်မုၣ်သ့ၣ်တဖၣ်ကိးဒ်နီၢ်ဂၤဒဲး, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, မုၢ်ဆူၣ်ဖိသ့ၣ်တဖၣ်စ့ၢ်ကီး ကစၢ်ကဆၢဂ့ၤဆၢဝါအီၤ လၢတၢ်ဖံးလိမၤလိအပူၤ, ကမ့ၢ်ခါဆူညါခိၣ်နၢ်သ့ၣ်တဖၣ်လီၤ. အဃိသတးန့ၣ်ဒီး ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, တၢ်ဘၣ်မုာ်ပျၢ်ထး, တၢ်သကံးပဝံ, တၢ်ဆူးတၢ်ဆါ, တၢ်လၢပထံၣ်တသ့ၣ်ညါနၢ်တပၢၢ်သ့ၣ်တဖၣ် ကစၢ်ခီတြီန့ၢ်ဘၣ်လၢတၢ်အိၣ်မူပူၤန့ၣ်တက့ၢ်. ဒိးက့ၤသရၣ်မုၣ်တဂၤဒီးကိးဒ်နီၢ်ဂၤဒဲး ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, တၢ်လၢအလိၣ်သ့ၣ်တဖၣ် ကစၢ်ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆၢဂ့ၤဆၢဝါလၢအဂီၢ်လၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤ ပဝဲၤကျိၤခိၣ်နၢ်သရၣ်သမါ စးထီၣ်လၢအဒိၣ်ပတုၤလၢအဆံး, ဒ်သိးမ့ၢ် ကစၢ်ဖိမုၣ်ဖိခွါ ခိၣ်နၢ်သရၣ်သမါသ့ၣ်တဖၣ်လၢ မၤသကိးတ့ၢ်လံတၢ်လၢတၢ်အဲၣ်တၢ်ကွံ, မၤသကိးတ့ၢ်လံတၢ်လၢတၢ်သးတဖျၢၣ်ဃီ, ဒီးမုၢ်လၢ်လၢခါဆူမဲာ်ညါ ကမၤသကိးဘၣ်ဒံးတၢ်ခါဆူညါအါအါ, ကမ့ၢ်တၢ်ဘၣ်ထွဲလၢအမုာ်မုာ်, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒိးက့ၤစ့ၢ်ကီးပတၢ်အိၣ်ဖှိၣ် အိၣ်ဒီးခိၣ်နၢ် ကမံးတံာ်နဲၣ်ရွဲၣ် ပှၤပလီၢ်ဆ့ၣ်နီၤ ပှၤပၢဆှၢ ဒီးပှၤလၢ ဖံးသကိးမၤသကိးတဂၤဒီးကိးဒ်နီၢ်ဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်တၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဒီးပတၢ်အိၣ်ဖှိၣ် အိၣ်ဒီးတၢ်ပီးတၢ်လီ, အိၣ်ဒီးတၢ်ကစၢ်ဟ့ၣ်န့ၢ်သါန့ၢ်ပှၤသိလ့ၣ်မ့ၢ်ဂ့ၤ, တၢ်ပှ့ၤတၢ်ဆါမ့ၢ်ဂ့ၤ, ဒီးတၢ်စဲးဖီကဟၣ်ဘၣ်တၢ်သူကါအီၤ, ဒီးတၢ်ဂီၤလၢတၢ်ဒိအီၤမ့ၢ်ဂ့ၤ, တၢ်ရၤလီၤကစၢ်ကလုၢ်ကထါမ့ၢ်ဂ့ၤ, ကစၢ်ဧၢ, သးခုစံးဘျုးက့ၤနၤလီၤ. ဆိၣ်ဂ့ၤသးကညီၤအီၤ, ဒ်သိးဒီးကပူၤဖျဲးဒီးတၢ်ဟးဂူာ်ဟးဂီၤ, ဒီးပသရၣ်သရၣ်မုၣ် ပဖိမုၣ်ဖိခွါ လၢကွၢ်ထွဲစဲးဖီကဟၣ် ဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး, ကစၢ်ကဆိၣ်ဂ့ၤက့ၤအီၤ, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကအိၣ်မူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကီးထီၣ်တၢ်လၢနၤ မုၢ်ဟါဒီးကတီၢ်နၣ်ရံၣ်လီၤ. ပကွၢ်က့ၤ ပကၠိတၢ်လိၣ်သ့ၣ်တဖၣ်အိၣ်ဝဲအါမးလီၤ. တၢ်ပီးတၢ်လီ, ဒီးဘၣ်တၢ်ဒါလီၤက့ၤ ကွံာ်ပျါသ့ၣ်တဖၣ်လၢတဝံၤဒံးဘၣ်, ဒီးပကွၢ်က့ၤပခံဆ့ၣ်နီၤလီၢ်ဆ့ၣ်နီၤသ့ၣ်တဖၣ်လၢလိၣ်ဝဲ, အဃိသတးန့ၣ်ဒီးကစၢ်သးဘိယွၤဧၢ, တၢ်လၢအလိၣ်သ့ၣ်တဖၣ်အံၤ ပနာ်လၢကစၢ်ကအိးထီၣ်တၢ်ဆူၣ်အိၣ်ချ့, ကစၢ်ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်အံၤ ပဃ့ထီၣ်ကီးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. တၢ်ဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါဘၣ်က့ၤ ပတၢ်အိၣ်ဖှိၣ်အပူၤ, ပအိၣ်ဒီးပဖံပဖု ပသူၣ်က့သးပှၢ် မ့ၢ်တုၤပှၤတီသ့ၣ်တဖၣ်လီၤ. အဝဲသ့ၣ်တဘျီခါန့ၣ်မ့ၢ်ပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဆၢကတီၢ်ခဲအံၤ လၢမ့ၢ်တုၤပှၤတီဆၢကတီၢ်ဒီး တနီၤနီၤလဲၤက့ၤဖံးမၤကဲဒံး, ဒီးတနီၤနီၤဒ်ဒီးလဲၤက့ၤဖံးမၤတကဲဘၣ်, တနီၤဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်လၢလီၢ်မံခိၣ်သ့ၣ်တဖၣ်အိၣ်ဝဲလီၤ. အဃိသတးန့ၣ်ဒီးကစၢ်ဧၢ, ပဃ့ကညးနၤလီၤ. နကဆိၣ်ဂ့ၤက့ၤ ပဖံပဖုပမိၢ်ပပၢ် လၢအိၣ်လၢနံၣ်ဖိလါဖိအပူၤသ့ၣ်တဖၣ်အံၤ ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကစၢ်ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးအဝဲသ့ၣ်တဖၣ် ပနာ်လၢကဒိးန့ၢ်ဘၣ်ဖိလံၤဖိမုၣ်ဖိခွါတၢ်ကဟုကယာ်, ဒီးကပှဲၤဒီးတၢ်သူၣ်မံသးမုာ် ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့န့ၣ် ကစၢ်ဧၢ, မ့ၢ်ပတၢ်ဃ့သကွံာ်ကညးစ့ၢ်ကီးလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး မုၢ်မၢဖှိၣ်ဃဲ ပှၤလီၤတံၢ်လီၤတီၤသ့ၣ်တဖၣ်အိၣ်ဝဲအါမးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, မၤလၢပှဲၤန့ၢ်အီၤတၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးမၤနၢၤသ့ၣ်တဖၣ်လီၤ. ဒ်သိးတၢ်ထုကဖၣ်ပာ်ဖျါအံၤလီၤ. ဘီယူၤလဲၤကိးမုၢ်နံၤလီၤ. ဘၣ်ဆၣ်သနာ်က့ဒီး ပမၤတၢ်မနုၤမးတသ့ဘၣ် လၢပဂံၢ်ပဘါ ပထုးထီထီၣ်ပဘံၣ်ပဘျၣ်တန့ၢ်ဘၣ် အဝဲသ့ၣ်တဖၣ်ဒီးအတၢ်မၤအိၣ်ဒီးမၤဝဲအဃိသတးန့ၣ်ဒီး တၢ်ခဲလၢာ် ပဃ့ကညးကစၢ်သးဘိယွၤလၢ ကဆိၣ်ဂ့ၤက့ၤပထံဖိကီၢ်ဖိ ပကီၢ်ဖိကီၢ်လံၤ ပပှၤကလုာ် လၢအအိၣ်တၢ်လီၢ်တတီၤဘၣ်တတီၤ ဒူသဝီ လၢကစၢၢ်ကလိ ဒီးလၢပျီပူၤတၢ်ဆၢထံး တၢ်လီၢ်ကိးတီၤဒဲး လၢအဝဲသ့ၣ်တဖၣ် ပာ်ပနီၣ်ဃာ်ဝဲအလီၢ်န့ၣ်ဒီးမၤဝဲလီၤ. အဃိသတးန့ၣ်ဒီး ပဃ့လၢကစၢ်သးဘိယွၤကဆိၣ်ဂ့ၤက့ၤ ပပှၤကလုာ်ပှၤကညီ ဒီးပထံဖိကီၢ်ဖိသ့ၣ်တဖၣ်လီၤ. ကစၢ်ကတြီဆၢန့ၢ်ကွံာ်တၢ်အၢတၢ်သီ တၢ်တဂ့ၤတဘၣ်သ့ၣ်တဖၣ်ခဲလၢာ်လၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, အဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢထီဘိအိၣ်မူဒိးသန့ၤထီၣ်စ့ၢ်ကီးအသးလၢတၢ်ထုကဖၣ် လၢကစၢ်သးဘိယွၤကန့ၢ်ကသ့ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပဒူဖိသဝီဖိ ပထံဖိကီၢ်ဖိ ပပှၤကလုာ်ခဲလၢာ် ဖဲအအိၣ်တၢ်လီၢ်တပူၤလၢ်လၢ် ကစၢ်ကဟုဘံၣ်ကယာ်ဘၢအီၤ ကစၢ်ကတြီဆၢန့ၢ်ကွံာ်နကီၢ်လံၢ်တၢ်လ့ပစီတၢ်အၢတၢ်သီသ့ၣ်တဖၣ် လၢအတၢ်အိၣ်မူပူၤန့ၣ်မ့ၢ်တၢ်ဃ့သကွံာ်ကညးကစၢ်သးဘိယွၤစ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆူၣ်အိၣ်ချ့စ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢဘၣ်တၢ်ပာ်တ့ၢ်ဒူသဝီ ဒီးတၢ်ဘၣ်ဟးအိၣ်သုးလီၢ်သုးကျဲသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်က့ၤအီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပနာ်လၢမုၢ်တနံၤ ကက့ၤအိၣ်ဘၣ်က့ၤလၢဒူသဝီ ကက့ၤဖံးအီၣ်မၤအီၣ်ဘၣ်က့ၤတၢ်လၢလီၢ်လၢကျဲ သပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. ဒီးတၢ်ဘျုးတၢ်ဖှိၣ်လၢပှၤကညီမၤတသ့, ပှၤကညီဟ့ၣ်တန့ၢ်ဟ့ၣ်တဘၣ်န့ၣ်, ပနာ်လၢကစၢ်ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤန့ၣ် ပသမၢအလီၢ်တအိၣ်ဘၣ်. အဃိသတးဒီးကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆူၣ်အိၣ်ချ့ဘၣ်က့ၤစ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢတၢ်ဖီၣ်န့ၢ်ဆၢန့ၢ်တၢ်မူတၢ်ရၢ်သ့ၣ်တဖၣ်, ကစၢ်သးဘိယွၤကဒုးထူၣ်ဖျဲးထီၣ်ကွံာ်ဝဲလၢဃိာ်ပူၤဝၣ်ပူၤ, ကစၢ်ကဒုးထူၣ်ဖျဲးထီၣ်ကွံာ်ဝဲလၢတၢ်မူတၢ်ရၢ် ကန့ၢ်ကသ့ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ ဒီပုၢ်ဒီဝဲၢ်တနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မး တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်အိၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်ဆူၣ်ထီၣ်က့ၤအီၤနီၢ်ခိဂံၢ်ဘါ, ဒီးကမ့ၢ်ပှၤသ့ၣ်တဖၣ်လၢ အိၣ်မူစံးဘျုးမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ ကန့ၢ်ကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆူၣ်အိၣ်ချ့က့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ကစၢ်သးဘိယွၤဧၢ, မုၢ်ဟါဒီးတီၢ်နၣ်ရံၣ်အံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဝဲကလုာ်ကလုာ်လီၤ. တနီၤနီၤယံာ်ဝဲထဲဝဲ, တနီၤနီၤပသ့ၣ်ညါအိၣ်, တနီၤနီၤပတသ့ၣ်ညါဘၣ်. အဃိသတးန့ၣ်ဒီးကစၢ်ထံၣ်သ့ၣ်ညါခဲလၢာ်လီၤ. ကစၢ်ဆိၣ်ဂ့ၤက့ၤအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ်, တနီၤနီၤဒီးအိၣ်လၢတၢ်ဆဲးဆါဒၢး, တနီၤအိၣ်လၢလံာ်ဃီ အိၣ်ဝဲဒၣ်န့ၣ်လီၤ. ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်က့ၤအီၤ ကသံၣ်ကသီတၢ်အီၣ်တၢ်အီထံအိၣ်နိအိၣ် တၢ်လၢဟံးန့ၢ်အီၤသူသီဝဲသ့ၣ်တဖၣ်, ကဘၣ်လီၤက့ၤဒီးသုးထံဖံးညၣ်ကလံၤသီၣ်ဂီၤ ဃံအကွဲအထူၣ်အပျၢ်ဒီးကဘျုးက့ၤဘျါက့ၤဝဲကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ကစၢ်သးဘိယွၤဧၢ, ပဃ့သကွံာ်ကညးနၤလၢမုၢ်ဟါဒီးတီၢ်နၣ်ရံၣ်လီၤ. ပှၤဘၣ်ဆူးဘၣ်ဆါလၢအဂုၤအဂၤ ဒ်တၢ်ပာ်ဖျါအိၣ်ဝဲအသိး, ပဒီပုၢ်ဝဲၢ်စးဒိၣ်ထူမ့ၢ်ဂ့ၤ, မီၢ်မီၢ်အဂီၢ်မ့ၢ်ဂ့ၤ, ဒီးပှၤလၢအဂုၤအဂၤသ့ၣ်တဖၣ်အိၣ်ဝဲ, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကတဲာ်ကတီၤန့ၢ်က့ၤအီၤကသံၣ်ကသီလၢဟံးန့ၢ်အီၣ်အီဝဲ, ကစၢ်ကပာ်ထီၣ်အစိကမီၤလၢအလိၤ, ဒီးကဘၣ်လီၤဒီးသုးထံဖံးညၣ် ကဘျုးက့ၤဘျါက့ၤဝဲကန့ၢ်ကသ့အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. နၢ်ဟူဘၣ်ပဒီပုၢ်ဝဲၢ်မီၢ်မီၢ်စ့ၢ်ကီး မဲာ်ချံအထံတထီၣ်ဘၣ်, အဃိသတးန့ၣ်ဒီးမ့ၢ်တၢ်လၢနမဲာ်ချံထံတထီၣ်န့ၣ် နကွၢ်တၢ်တညီစ့ၢ်ကီးဘၣ်, အဃိသတးန့ၣ်ဒီးကစၢ်သးဘိယွၤဧၢ, နကတဲာ်ကတီၤန့ၢ်က့ၤအီၤ တၢ်အီၣ်တၢ်အီထံနိကလံၤသီၣ်ဂီၤလၢအဂ့ၤကတၢၢ်, ဒီးကသံၣ်ကသီလၢအဝဲသ့ၣ်သူသၢဝဲအဂီၢ်, ကဘၣ်လီၤဒီးသုးထံဖံးညၣ် တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ကဘျုးက့ၤဘျါက့ၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ပဒီပုၢ်ဝဲၢ်စီၤဂ့ၤအဂီၢ်မ့ၢ်ဂ့ၤ, မ့ၢ်ဖံမိၢ်ကၠိၣ်အဂီၢ်မ့ၢ်ဂ့ၤ, ပှၤလၢအဂုၤအဂၤလၢပတသ့ၣ်ညါပတိၢ်တန့ၢ်ဘၣ်သ့ၣ်တဖၣ် ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒီးကစၢ်ကဟ့ၣ်အါထီၣ်က့ၤအီၤနီၢ်ခိဂံၢ်ဘါ ဒ်သိးတၢ်အီၣ်တၢ်အီ တၢ်လဲၤဟံးန့ၢ်အီၤသိသိတမံၤလၢ်လၢ် ကကဲထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဝဲသ့ၣ်တဖၣ်အဂီၢ်လၢလၢပှဲၤပှဲၤန့ၣ် ကစၢ်ဧၢ, မ့ၢ်ပတၢ်ဃ့သကွံၢ်ကညးလီၤ. ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤလၢအချုးန့ၢ်နံၤအိၣ်ဖျဲၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပှၤလၢနံၤန့ၢ်ဖျဲၣ်သ့ၣ်တဖၣ်ကဒံးဝါမ့ၢ်ဂ့ၤ, ဒီးပှၤလၢအဂုၤအဂၤသ့ၣ်တဖၣ်မ့ၢ်ဂ့ၤ, ပှၤလၢအချုးန့ၢ်နံၤသးဖှံသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤလၢတၢ်အိၣ်မူပူၤ ကတဲာ်ကတီၤတက့ၢ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ် ကသူၣ်ဖှံသးညီ ကသူၣ်ခုသးခု လၢတၢ်အိၣ်မူခါဆူညါ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကအိၣ်မူစံးဘျုးမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ ဒီးတကးဒံးဘၣ် ကစၢ်ကဆိၣ်ဂ့ၤဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်မူ လၢကဘၣ်အိၣ်မူကဘၣ်လဲၤခီဖျိခါဆူမဲာ်ညါ ကလဲၤခီဖျိဘၣ်ကပှဲၤ ဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကီထီၣ်တၢ်လဲၤနၤ မ့ၢ်အါထီၣ်ကတီၢ်နၣ်ရံၣ်အံၤလီၤ. ပသးအိၣ်ဃ့ဘါထုကဖၣ်ဆိစ့ၢ်ကီးလၢမုၢ်ယဲၢ်နံၤ အိၣ်ဒီးမိၢ်ခရံာ်တၢ်အိၣ်ဖှိၣ် တၢ်ဒုၣ်တၢ်အီၣ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ စးထီၣ်လၢဂီၤဒီး 5 နၣ်ရံၣ်ဒီးတုၤလီၤလၢဟါ 5 နၣ်ရံၣ်အဃိသတးန့ၣ်ဒီး တၢ်ပှၤလၢဘၣ်မူဘၣ်ဒါတဂၤလၢ်လၢ် ကစၢ်သးဘိယွၤကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ တၢ်တိာ်တၢ်ရဲၣ်တၢ်ကျဲၤ အခီၣ်ထံးအခၢၣ်သးအကတၢၢ် ကလဲၤသးအဂ့ၤဂ့ၤဝီ အဂ့ၤဂ့ၤဘၣ်ဘၣ်လၢအဂ့ၤအဝီ ကမ့ၢ်ဒၣ်ဝဲယွၤအလၤကပီၤ ကအိၣ်ဖျါထီၣ်နီၢ်နီၢ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကီထီၣ်တၢ်လဲၤနၤ ကတီၢ်ထီၣ်နၣ်ရံၣ်အံၤလီၤ. ဆိၣ်ဂ့ၤသးကညီၤမၤစၢၤက့ၤ ပပှၤကလုာ်ပှၤကညီလၢထံဆူၣ်ကီၢ်ကနၢ ခိခိၣ်ကစၢၢ်ကျါ လၢဒူလၢသဝီ လၢခူပူၤဝ့ၢ်ပူၤ ပၢၤခိၣ်ဘ့လး ပီၣ်လဲၣ်ပီၣ်တြီၤ ထံဆၢကီၢ်ဆၢဒီးဆူပှၤထံပှၤကီၢ်တဘ့ၣ်ဘၣ်တဘ့ၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖဲအိၣ်အလီၢ်တုၤအလီၢ် ကမ့ၢ်ပှၤသ့ၣ်တဖၣ်လၢ အိၣ်မူစံးဘျုးမၤလၤကပီၤယွၤ သ့ၣ်ညါဆၢကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်တၢ်သီ တၢ်က့တၢ်ကွဲး တၢ်လၢတူၢ်တန့ၢ်ခီၣ်တကဲ တၢ်တကြၢးတဘၣ်သ့ၣ်တဖၣ် ကစၢ်ခီတြီန့ၢ်ဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးလၢပထံပကီၢ်ပဒိၣ်ပပှၢ်သ့ၣ်တဖၣ်အံၤအဂီၢ်လီၤ. အဝဲသ့ၣ်တဖၣ် အမဲာ်လၢအဘၣ်တၢ်ကဘၣ်ကးဘၢဃာ်အီၤန့ၣ် မ်ကကပီၤထီၣ်က့ၤ ဒီးသးလၢခံအအၢအသီသ့ၣ်တဖၣ်စ့ၢ်ကီး ကကပီၤထီၣ်က့ၤ ကဆိကမိၣ်တၢ်လၢအကဆှီ ကထံၣ်က့ၤတၢ်လၢအကပီၤ ဒီးကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်ကညီၤသးကညီၤ ကမ့ၢ်ပှၤသ့ၣ်တဖၣ်လၢ ပၢတၢ်လၢတၢ်ဘၣ်ထံဖိကီၢ်ဖိအသး ကအိၣ်အဲၣ်ဘၣ်ထံဖိကီၢ်ဖိ ကအဲၣ်ဘၣ်ကလုာ်ဒူၣ်ဖိတဒူၣ်ဘၣ်တဒူၣ်စ့ၢ်ကီး ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပနာ်လၢပထံပကီၢ်အံၤလီၤ. ပဃ့ဒဲးအဂုၤအဂၤဒီး ပဃ့တန့ၢ်ဃ့တသ့ဘၣ်. အိၣ်လၢကစၢ်စုပူၤလီၤ. ပၢၤလီၤတူၢ်လိာ်ယွၤတၢ်ဘၣ်အသးလီၤ. ပနာ်လၢမုၢ်တနံၤ ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲ, ကစၢ်ကတဲာ်ကတီၤက့ၤမုၢ်နံၤမုၢ်သီတၢ်ဆၢကတီၢ် ဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲလီၤ. ဒီးပနာ်လၢ ပထံပကီၢ်အံၤ တၢ်အဲၣ်တၢ်ကွံ တၢ်ဃူတၢ်ဖိး ကမူဒီးကပၢက့ၤတၢ်အဂီၢ်သပှၢ်ကတၢၢ်န့ၣ် ပသမၢလီၤတအိၣ်ဘၣ်. ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ပၢ်သးဘိစီဆှံယွၤဧၢ, မဟါဒီးကတီၢ်နၣ်ရံၣ်အံၤ ပသးအိၣ်ဆၢဂ့ၤဆၢဝါဘၣ်က့ၤ ကစၢ်ပှၤဂီၢ်မုၢ်လၢဟဲဒီးဘူၣ်ထီၣ်ဘါထီၣ်ယွၤလၢကစၢ်တၢ်လုၢ်စီဆှံပူၤတဂၤဒီးကိးဒ်နီၢ်ဂၤဒဲး, စးထီၣ်လၢအဒိၣ်ပတုၤလၢအဆံး ပတၢ်လိၣ်ကဝဲဂၤမံၤဂၤမံၤလီၤ. ကစၢ်သးဘိယွၤထံၣ်သ့ၣ်ညါလီၤ. ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲ, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီပုၢ်ဒီဝဲၢ် ခိၣ်ပနၢ်သရၣ်သမါလၢ ပာ်သကျိာ်တၢ်လၢဆဲးကျိးန့ၢ်တီပူၤတဂၤဒီးကိးဒ်နီၢ်ဂၤဒဲး, ပဆၢဂ့ၤဆၢဝါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်က့ၤစ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ ဒူၣ်ဖိထၢဖိ တၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဃ့သကွံာ်ကညးကစၢ်သးဘိယွၤလၢမုၢ်ဟါဒီးကတီၢ်နၣ်ရံၣ်အံၤလီၤ. ကစၢ်သးဘိယွၤဧၢ, ပတၢ်ဃ့ထီၣ်ကီထီၣ်သ့ၣ်တဖၣ်ဒုး တမ့ၢ်တၢ်လၢတၢ်ပှဲၤဘၣ်, အိၣ်လီၤတဲာ်အါမးလီၤ. ကစၢ်ထံၣ်သ့ၣ်ညါ, ကစၢ်ကမၤလၢပှဲၤက့ၤတၢ်လၢအလိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤမုၢ်ဟါဒီးကတီၢ်နၣ်ရံၣ်အံၤ တၢ်ဘူၣ်တၢ်ဘါ ကစၢ်ကလုၢ်ကထါလၢတၢ်ဟ့ၣ်ခီဟ့ၣ်နီၤပှၤလၢပသရၣ်မုၣ်, ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤ တၢ်ခဲလၢာ်ကမ့ၢ်တၢ်လံၣ်မုာ်စီဆှံကထီၣ်ဘးဆူကစၢ်ခီၣ်ထံးမဲာ်ညါန့ၣ် ဆိၣ်ဂ့ၤသးကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်အံၤလီၤ. ကစၢ်သးဘိယွၤဧၢ, ပဃ့ထီၣ်တၢ်လၢနၤလီၤ. တမ့ၢ်လၢပဂ့ၤဒီးပဃ့က့ၤပဘူးပလဲဘၣ်. ပအၢၣ်လီၤပသးလၢပမ့ၢ်ပှၤဟီၣ်ခိၣ်ဖိ ပှၤတဒဲးဘးဖိ, ဒီးပကွၢ်တၢ်သးကညီၤဆူကစၢ်အိၣ်လိၤလိၤလီၤ. အဃိသတးဒီးကစၢ်ဧၢ, ဆိၣ်ဂ့ၤသးကညီၤမၤစၢၤက့ၤတၢ်လၢအလိၤတမံၤဘၣ်တမံၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ဃ့သကွံာ်ကညးနၤလီၤ. ဘျါပှၤလၢပတၢ်ဂံၢ်စၢ်ဘါစၢ်ခဲလၢာ်, ဒီးဝံသးစူၤဒိကနၣ်တူၢ်လိာ်သးညီက့ၤစ့ၢ်ကီး ပတၢ်ဃ့သကွံာ်ကညး မၤလၢပှဲၤက့ၤတၢ်လိၤသ့ၣ်တဖၣ်ခဲလၢာ် ဒ်တၢ်ဘၣ်ကစၢ်သးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ. တဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤကစၢ်လီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ် ကလီၤဘၣ်လၢတဟါညါကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်မဲာ်ညါ, ဒီးဘူၣ်ထီၣ်ဘါထီၣ်ယွၤ, ဒီးထိၣ်ကဆှၣ်လိာ်သးဒီး, ဒိးပၢဒိးဆှၢဒီးကွၢ်ထီၣ်တၢ်သးကညီၤဆူပှၤလၢအလိၣ်တၢ်မၤစၢၤသ့ၣ်တဖၣ်အံၤကိးဒ်နီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ပှၤလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးတၢ်ဒုးတၢ်ယၤသ့ၣ်တဖၣ် ယွၤတၢ်ဆိၣ်ဂ့ၤကလီၤဘၣ်လၢ ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤဆီဘၣ်ဆၢ chemo သ့ၣ်တဖၣ်, ဃုာ်ဒီးတဟါညါအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါ, ယွၤပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube, ဃုာ်ဒီးပှၤမၤသကိးတၢ်သ့ၣ်တဖၣ်လၢ ဖံးတၢ်မၤတၢ်လၢတၢ်သူၣ်ထီၣ်ဘှီထီၣ်အကလုာ်ကသနၢၣ်ကိးဂၤဒဲး, ဒီးယွၤတၢ်ဆိၣ်ဂ့ၤကပၢပၢက့ၤတနံၤညါအံၤကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးခဲမုၢ်ဆ့ၣ်တၢ်မၤလၢလံာ်စီဆှံ Bible study, ဃုာ်ဒီး မုၢ်ယဲၢ်နံၤတၢ်ဒုးတၢ်တၢ်ထုကဖၣ်, ဒီးပဝဲတဂၤဘၣ်တဂၤလၢ အိၣ်လၢကစၢ်ခီၣ်ထံးမဲာ်ညါတနံၤညါအံၤနုာ်လီၤတၢ်ထုကဖၣ်တၢ်သွဲကိးဒ်နီၢ်ဂၤဒဲးအလိၤအံၤ, တၢ်မူလၢအပၢၤဒံးထံကလ့ၢ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ